ပစံးဘျုးကစၢ်ယွၤအဒိၣ်နီၢ်မး လၢတဟါညါအံၤ ပက့ၤမၤလိဘၣ်ဒီးကစၢ်ယွၤကလုၢ်ကထါ လီၤဆီဒၣ်တၢ် တဟါညါအံၤ ပသးခု, ဒီးယဆိကမိၣ်တၢ်အဆိကတၢၢ်ဒ်ယကဘၣ်က့ၤစးထီၣ်က့ၤ လၢယအဆိန့ၣ်လီၤ. အဂ့ၢ်ဒ်လဲၣ်, ပဝဲသ့ၣ်တဖၣ်အသီ 40 တၢ်ဘါန့ၣ် ပပာ်တ့ၢ်ဃာ်ဝဲဒၣ် တၢ်မၤလိကစၢ်ကလုၢ်ကထါအဃိသတးန့ၣ်, အခဲအံၤအဆိကတၢၢ်လၢတဟါညါအံၤ ပအဲၣ်ဒိးမၤလိက့ၤဝဲဒၣ်ကစၢ်ယွၤကလုၢ်ကထါန့ၣ်, ပအဲၣ်ဒိးဟံးန့ၢ်ဝဲဒၣ်လံာ်စီဆှံမူကၢၢ် ပှၤပၢၤလီၢ်ဆ့ၣ်နီၤဒ်ဖးဝဲဝံၤလံ, ဒီးမ့ၢ်လံာ်စီဆှံတဆၢလၢအထိးဘၣ်ယသးနီၢ်နီၢ်အဃိသတးန့ၣ်, ယနာ်စ့ၢ်ကီးလၢ ကစၢ်ယွၤ ဘၣ်အသးလၢပဝဲသ့ၣ်တဖၣ် ပကဘၣ်ပာ်သူၣ်ပာ်သး လၢကစၢ်ယွၤကလုၢ်ကထါတတီၤအံၤန့ၣ်လီၤ. မုၢ်ကၢၢ်ပမ့ၢ်ကနၣ်ဝဲဒၣ်န့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်ဖိလၢပနၢ်ဟူအီၤ, ဒီးတၢ်ဂ့ၢ်ဖိတခါလၢပတိၢ်နီၣ်အညီကတၢၢ်န့ၣ် မ့ၢ်ဝဲဒၣ် ဒီးစီၤဒၤဝံး အလီၢ်ဆ့ၣ်နီၤအိၣ်လီၤဟိလီၤ. ပမ့ၢ်ကွၢ်ဝဲဒၣ်ဖဲ ပကထံၣ်ဘၣ်ဝဲဒၣ်, မ့မ့ၢ်ကွၢ်လၢခ့ခါကျိာ်န့ၣ် တဲဝဲဒၣ်ဒ်လဲၣ်န့ၣ် ဒီးစံးဝဲဒၣ်, ဒီးစီၤဒၤဝံးအလီၢ်ဆ့ၣ်နီၤအိၣ်လီၤဟိ. အဃိန့ၣ်တဟါညါအံၤန့ၣ် ပအဲၣ်ဒိးမၤလိဝဲဒၣ် ကစၢ်ယွၤအကလုၢ်ကထါ လီၤဆီဒၣ်တၢ် တၢ်လီၤဟိ, ပကဘၣ်မၤပှဲၤတၢ်လီၤဟိဒ်လဲၣ်. ပဝဲသ့ၣ်တဖၣ် ပခရံာ်တၢ်အိၣ်ဖှိၣ်တဖုအံၤဒုး စးထီၣ်ဖဲ COVID အတၢ်ဆူးတၢ်ဆါဘၣ် ပဝဲဒၣ်ပထံပကီၢ်ဝံၤန့ၣ်, တၢ်လၢတုၤခံထံး ပမ့ၢ်မၤသကိးတၢ်, တၢ်လၢပသးပ့ၤနီၣ်တသ့, ဒီးတၢ်လၢပဝဲသ့ၣ်တဖၣ် ပသ့ၣ်နီၣ်ထီဘိမ့ၢ်ဒၣ်ပှၤမၤသကိးတၢ်သ့ၣ်တဖၣ်လီၤ. ပတၢ်အိၣ်ဖှိၣ်နဲၣ်ရွဲၣ် အဝဲဒၣ်ကိးမုၢ်နွံဒီးမုၢ်ခံနံၤန့ၣ် အဝဲဒၣ်ဟဲခီဆိပှၤ ဘၣ်ဆၣ်က့အဝဲဒၣ်အလီၢ်လီၤဟိ, ပကွၢ်ကဒီးလၢပသရၣ်ဒိၣ် အဝဲဒၣ်စ့ၢ်ကီး မ့ၢ်ထံၣ်ဝဲဒၣ်လၢ တၢ်တၢၣ်ပီၣ်တၢၣ်ပီအိၣ်တဘျီဘျီန့ၣ် အဝဲဒၣ်ဟဲဒီးဟ့ၣ်ကူၣ်ဖးပှၤက့လီၤဟိစ့ၢ်ကီး, ပမ့ၢ်ကွၢ်လၢသူၣ်စၢ်သးဘီၣ်အကျါစ့ၢ်ကီး တၢ်လီၢ်တနီၤနီၤန့ၣ် လီၤဟိဝဲဒၣ်န့ၣ်လီၤ. အအံၤလၢတၢ်ဆူးတၢ်ဆါအဃိ ယနာ်သပှၢ်ပှၢ်ဟံၣ်တနီၤနီၤ မိၢ်ကလီၤဟိ ပၢ်ကလီၤဟိဝဲဒၣ်န့ၣ်လီၤ. ဘၣ်ဆၣ်ဟးဒီးဆၢကတီၢ်နၣ်အံၤ တၢ်လၢအဲၣ်ဒိးဒုးသ့ၣ်နီၣ်က့ၤ တၢ်မၤလိကစၢ်အကလုၢ်ကထါန့ၣ် မ့ၢ်တၢ်လီၤဟိလၢမတၤအဃိလဲၣ်. မ့မ့ၢ်ပဝဲသ့ၣ်တဖၣ်လၢတၢ်ဆူးတၢ်ဆါအဃိ, ဒီးတၢ်လီၤဟိလၢမ့ၢ်တၢ်ဆူးတၢ်ဆါအဃိန့ၣ် ပထံၣ်ဘၣ်လၢ မ့ၢ်တၢ်တခါလၢ ပဆိကမိၣ်က့ၤအီၤ, ဒီးမ့ၢ်စ့ၢ်ကီးတၢ်တခါလၢ ပသ့ၣ်နီၣ်ထီၣ်က့ၤအီၤန့ၣ်လီၤ. ဘၣ်ဆၣ်တနံၤညါအံၤန့ၣ် ပမ့ၢ်ကွၢ်ဝဲဒၣ်လံာ်စီဆှံတဆၢအံၤ အတၢ်ဟဲ အတၢ် background န့ၣ် တဲဝဲဒၣ် ပကထံၣ်ဒၣ် စီၤဒၤဝံးအလီၢ်ဆ့ၣ်နီၤလီၤဟိလၢမတၤအဃိလဲၣ်န့ၣ် မ့ၢ်ဒၣ်လၢစီၤပၤစီၤစီလူး အလီၢ်ဆ့ၣ် စီၤပၤစီၤစီလူးအဃိန့ၣ်လီၤ. အဃိန့ၣ် တၢ်အဲၣ်ဒိးလၢလံာ်စီဆှံ တၢ်မၤလိသကိးကစၢ်အကလုၢ်ကထါ လံာ်စီဆှံအဖီလာ်အံၤန့ၣ် ပအဲၣ်ဒိးဒုးသ့ၣ်နီၣ်ထီၣ်က့ၤတၢ်ဂ့ၢ်တနီၤ, တၢ်လီၢ်လီၤဟိအံၤ လၢယဃိဧါ, လၢယဃိဧါ, တၢ်လီၢ်လီၤဟိအံၤ. အအံၤမ့ၢ်တၢ်တခါလၢတဟါညါအံၤ မ့ၢ်တၢ်လၢအ touch ဘၣ်ယသးဒိၣ်နီၢ်မး, မ့ၢ်လၢတၢ်အိၣ်ဖှိၣ်ပူၤလၢယဃိဧါ, တၢ်လီၢ်သ့ၣ်တဖၣ်အံၤလီၤဟိ, လၢတၢ်ကရၢကရိပူၤလၢယဃိဧါ, တၢ်ကရၢကရိသ့ၣ်တဖၣ်အံၤ တလဲၤထီၣ်လဲၤထီ, လၢဟံၣ်ဒူၣ်ဃီထၢပူၤ ပှၤအသးတမုာ်အံၤ, မ့ၢ်လၢယဃိဧါ န့ၣ်မ့ၢ်တၢ်တခါ လၢပကဘၣ်ဆိကမိၣ်က့ၤန့ၣ်လီၤ. ဒီးပမ့ၢ်ကွၢ်က့ၤ ဘၣ်မနုၤအဃိ တၢ်အံၤဟဲကဲထီၣ်အသးလဲၣ်. တၢ်ဂ့ၢ်ပကထံၣ်ဘၣ်ဝဲဒၣ်ဖဲအံၤ စးထီၣ်သူၣ်လီၤဝဲဒၣ်အဂံၢ်န့ၣ် မ့ၢ်ဒၣ်တၢ်ဂ့ၢ်ဖိတခါ လၢစီၤစီလူးအဲၣ်ဒိးမၤသံဝဲဒၣ်စီၤဒၤဝံး လၢတၢ်ဂ့ၢ်ဖိတခါအံၤစးထီၣ်အသးန့ၣ်လီၤ. ပမ့ၢ်ကွၢ်ဝဲဒၣ်ဖဲ 1 ၡမူၤအ့လး 18 န့ၣ် ပကထံၣ်ဘၣ်ဝဲဒၣ်ဖဲ 7 တုၤလၢ 11 ပဝဲလၢ အဖးပာ်လံာ်စီဆှံလၢအကပၤသ့ၣ်တဖၣ် ပဖးသကိးဒီးပကနၢ်ပၢၢ်အါထီၣ်တၢ်ဂ့ၢ်အံၤအိၣ်သူၣ်လီၤအသးအခီၣ်ထံးန့ၣ်လီၤ. စီၤဒၤဝံးန့ၣ်မ့ၢ်ပှၤလၢအိၣ်လၢစီၤစီလူးအကပၤတထံၣ်ဃီ ဖဲအဝဲဒၣ်မံတန့ၢ်မ့ၢ်ဂ့ၤ, လၢတၢ်ကိၢ်တၢ်ဂီၤဘၣ်အီၤအခါမ့ၢ်ဂ့ၤ, မ့ၢ်ပှၤလၢအဲၣ်ဘၣ်ဝဲလီၤ. ဒီးသ့ၣ်ညါဝဲဒၣ်စီၤယံၤၡဲအဖိခွါအံၤန့ၣ်လီၤ. ဘၣ်ဆၣ်ပကထံၣ်ဘၣ်ဝဲဒၣ်ဖဲ အခီၣ်ကါ ဒ်သိးသိးလိာ်အသးန့ၣ် ပကထံၣ်ဘၣ်ဝဲဒၣ်ဖဲ 1 ၡမူၤအ့လး 18 အဆၢဖိ 7 တုၤလၢ 11 ဖဲအဝဲမၤဝဲဒၣ်စီၤကၤလံယၤနၢၤန့ၣ် စီၤပၤဟ့ၣ်အီၤတၢ်လၤတၢ်ကပီၤကကနးနး, စီၤပၤဒီးအဝဲဟဲက့ၤသဃဲၤဝဲဒၣ် ဒီးတမ့ၢ်နီၢ်စ့ၢ်ပှၤထံဖိကီၢ်ဖိအပိာ်ခွါသးဝံၣ်တၢ်ဘၣ်, ပှၤပိာ်မုၣ်တဖုလီၤတမ့ၢ်တဲာ်ဃာ်တၢ်သးဝံၣ်ဘၣ်. လၢအဝဲသ့ၣ်သးခုဝဲဒၣ်အဃိန့ၣ်, အဝဲသ့ၣ်လဲၤပာ်ဘၣ်ဝဲဒၣ် စီၤဒၤဝံးအ position, စီၤဒၤဝံးအလၤကပီၤဒိၣ်န့ၢ်စီၤပၤန့ၣ်လီၤ. အဃိန့ၣ်ဖဲန့ၣ်ပကထံၣ်ဘၣ်ဒၣ် စးထီၣ်ဖဲန့ၣ်လံာ်စီဆှံတဲဝဲဒၣ် အဆၢဖိ 8 ယကဖးန့ၣ်လီၤ. ဒီးစီၤစီလူးအသးထီၣ်ကဲထီၣ်ဒိၣ်မးလီၤ. ဒီးလံန့ၣ်တၢ်လၤကပီၤဒီး ပှၤက့ၤတတုၤဒံးဘၣ်နီၤ. ဘၣ်ဆၣ်နကွၢ်, သတူၢ်ကလာ်ဖိန့ၣ် မုၣ်ကီၤလံၢ်မၤတၢ်လၢတၢ်သးခုပူၤလၢတၢ်မနုၤဖိတဘီလဲၣ်, တၢ်ကတိၤဖိတထံၣ်, တၢ်ကတိၤဖိတကျိၤ, တၢ်စံးထီၣ်ပတြၢၤဖိတဘီန့ၣ်လီၤ. ဒီးတၢ်ကတိၤတထံၣ်န့ၣ် အၢဝဲလၢအမဲာ်, ဒီးစံးဝဲဒၣ်, ပာ်ဝဲလၢစီၤဒၤဝံးလၢအကလးတဖၣ်, ဒီးပာ်ဝဲလၢယၤလၢအကထိတဖၣ်န့ၣ်လီၤ. အအံၤမ့ၢ်ဝဲဒၣ်တၢ်ဂ့ၢ်တခါ လၢပဘၣ်ဆိကမိၣ်က့ၤအီၤ, အိၣ်ဒံးလၢအဂီၢ်ထဲဘီဧိၤမုၢ်ဧိၤလီၤ. ဟဲလံတၢ်ဂ့ၢ်လၢယအဲၣ်ဒိး အိၣ်သကိးလိာ်ပသးဟဲလံ. ဒီးတၢ်လၢမုၢ်တနံၤန့ၣ်လံၤလံၤ, စးထီၣ်မုၢ်တနံၤန့ၣ်လီၤ. အတၢ်သးက့ၣ်, အတၢ်သးကါ, အတၢ်သးဒိၣ်အံၤန့ၣ်, ဒီးဆူညါစီၤစီလူးကွၢ်စီၤဒၤဝံးအမဲာ်လၢအအၢလီၤ. အဃိန့ၣ်တနံၤညါအံၤ တၢ်ဟဲလီၤ, တၢ်အဂံၢ်ဖိလၢဟဲစးသူၣ်လီၤအသးန့ၣ် မ့ၢ်ဝဲဒၣ်လၢ ပှၤဟ့ၣ်အီၤတၢ်လီၢ်လၢတၢ်လီၢ်ခံအဃိန့ၣ်လီၤ. အဃိစးထီၣ်ဖဲန့ၣ် တၢ်သးက့ၣ်မၤတၢ်လၢအပူၤဒီး စးထီၣ်ဖဲန့ၣ်အတၢ်ကွၢ်, ကွၢ်တၢ်လၢတၢ်အၢလီၤ. အတၢ်ပာ်သူၣ်ပာ်သး, ပာ်သးလၢတၢ်အၢန့ၣ်လီၤ. အဃိတနံၤအံၤတၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤန့ၣ် တဘၣ်ဘူၣ်တၢ်သးက့ၣ်တဂ့ၤ. စးထီၣ်တၢ်တနံၤန့ၣ်ဒီးဆူညါန့ၣ် ပကထံၣ်ဘၣ်ဝဲဒၣ် တၢ်သးက့ၣ်ဟဲနုာ်လီၤဝဲဒၣ်လီၤ. အဃိတၢ်သးက့ၣ်န့ၣ် တမ့ၢ်လီၤဝံၤဒီးဟါမၢ်ဘၣ်နီၤ. တၢ်သးခုကစီၣ်အချံသၣ်လီၤဝံၤဟါမၢ်လီၤ. မ့မ့ၢ်တၢ်သးက့ၣ်န့ၣ် ဟဲနုာ်လၢနပူၤဝံၤန့ၣ် အဝဲပှၢ်ထီၣ်နၤအိၣ် ဒ်သိး cancer လီၤ. ဒ်သိး cancer လီၤ. တၢ်လၢ cancer န့ၣ် အဝဲဒၣ်လီၤလၢနပူၤန့ၣ် ပှၢ် အဝဲနဃုအီၤဘၣ်ဒံး အကသံၣ်အိၣ်ဒံး တၢ်သးက့ၣ်တခါအံၤန့ၣ် မ့ၢ်တၢ်တခါလၢ ပှၢ်ထီၣ်ဝဲဒၣ်တုၤဒၣ်လဲာ်လၢ ပကထံၣ်ဘၣ်အဝဲအတၢ်ကွၢ်လၢကဲထီၣ်တၢ်အၢ ဝံၤဒီးပဆဲးဖးကွၢ် 10 န့ၣ်, ဒီးလၢမုၢ်ဆ့ၣ်ထီၣ်တနံၤန့ၣ် တၢ်မၤအသးလၢသးအၢတမံၤ လၢယွၤန့ၣ် ဟဲလီၤဘၣ်လၢစီၤစီလူးအလိၤ, ဒီးကတိၤတၢ်လၢအဝံကျိာ်, ဖဲဒ်လံာ်စီဆှံတဲဝံကျိာ်လီၤ, ဘၣ်ဆၣ်မ့ၢ်ဖးလၢခ့ခါတဖျၢၣ် ကတိၤတၢ်မနုၤလဲၣ်န့ၣ် ပှၤနၢ်တပၢၢ်ဘၣ်, အ့န့ပ့ၤပီၣ် ပှၤနၢ်ပၢၢ်အီၤတသ့လၢၤဘၣ်. ခီဖျိတၢ်သးအၢအိၣ်လၢအပူၤအဃိ တနံၤအံၤပမ့ၢ်အ့န့ဘၣ်ပလီၢ်သး မ့ၢ်တၢ်သးအၢအိၣ်လၢ မ့ၢ်ပှၤလၢအသးအၢန့ၣ် အ့န့အိၣ်ဒီးတဂၤထဲစံးတပျ့ၤသီၣ်ဒူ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 ၣ်. အဃိသတးန့ၣ် တဲဝဲဒၣ်ဒ်လဲၣ်, လၢဟံၣ်သးကံၢ်ပူၤပှၤနၢ်တပၢၢ်ဘၣ်, ဒီးစီၤဒၤဝံးဒ့တၢ်လၢစုဒံး တနံၤဘၣ်တနံၤအသိးလီၤ. ပှၤပိာ်တပျဲအီၤန့ၣ် ပှၤလၢအသးဘျၢနၤ ဘၣ်ဆၣ်ဖဲန့ၣ်စီၤစီလူးန့ၣ် ပထံၣ်ဘၣ်လၢ အဝဲဒၣ်သးအၢ, အဃိတနံၤအံၤစးဘုၣ်ဝဲဒၣ်တသီလီၤ. လၢမ့ၢ်တၢ်သးက့ၣ်လၢ စးဖဲန့ၣ်ကွၢ်တၢ်လၢတၢ်အၢလံ, ခံသီတသီန့ၣ် သးက့ၣ် ဟဲနုာ်လီၤလၢအလိၤလၢဒၣ်တၢ်မနုၤလဲၣ်, သးအၢဟဲနုာ်လီၤဝဲဒၣ်လၢအလိၤ လၢအဲၣ်ဒိးမၤသံတၢ်န့ၣ်လီၤ. အဃိန့ၣ်တနံၤညါအံၤန့ၣ် တၢ်မၤသံမၤဂီၤ, တၢ်တတီတလိၤ, တၢ်ဟံးန့ၢ်စိဟံးန့ၢ်ကမီၤသ့ၣ်တဖၣ်အံၤမ့ၢ် ပဘၣ်ဘါထုကဖၣ်လၢအဝဲသ့ၣ်အဂီၢ်ဒ်အံၤလီၤ. မ်သးအၢ လၢအိၣ်လၢအဝဲသ့ၣ်အပူၤအံၤန့ၣ် ကဘၣ်ဟးထီၣ်လီၤ. train ထိန်းစ့ၢ်ကီးလၢနၤ, နထိန်းဒ်လဲၣ်မး နထိန်းတန့ၢ်ဘၣ်. စီၤပၤထိန်းတန့ၢ်, အပျဲၢ်ထိန်းတန့ၢ်, သရၣ်ထိန်းတန့ၢ်, မတၤမးထိန်းတန့ၢ်ဝဲဘၣ်န့ၣ်လီၤ. အဃိန့ၣ် တနံၤအံၤတုၤ သးက့ၣ်သးအၢနုာ်လီၤဝဲဒၣ်လၢနပူၤလံန့ၣ် ပာ်သူၣ်ပာ်သး, မ့ၢ်နုာ်တဘျီဃီန့ၣ် လံာ်စီဆှံဒုးသ့ၣ်နီၣ်ပှၤတဘျီဃီလီၤနီၤ. သုတၢ်သးဒိၣ်န့ၣ် မ်သုဒုးတလီၤနုာ်မုာ်တဂ့ၤ, တဘၣ်ဘုၣ်အီၤတနၤဒီးတဘၣ်, တနၤဖိလီၤ. နကွၢ်စီၤစီလူးဘုၣ်ဝဲဒၣ်တနၤလီၤ. အတၢ်အထူၣ်မဲထီၣ်ချက်ချင်းလီၤ. လၢခံတနံၤ ဆဲးဝဲဒၣ် စီၤဒၤဝံးလၢဘီဖိန့ၣ်လီၤ. တနၤလီၤနီၤ. အဃိန့ၣ် တဘၣ်ဟ့ၣ်အခွဲးတဂ့ၤ. ပှၤပတၢ်အိၣ်ဖှိၣ်တၢ်ဒိၣ်ထူထူ share, ယၤကိာ်အဆၢဒိၣ် 4 အဆၢဖိ 8 ဖးကွၢ်လၢ 7 ဟ့ၣ်တၢ်အၢတဂၤန့ၣ်အခွဲးတဂ့ၤ, တြီဆၢတၢ်အၢတဂၤန့ၣ်တက့ၢ်. ဒီးကဟးထီၣ်ကွံာ်ဆူသုအိၣ်လီၤ. သုဘူၣ်သုသးဆူယွၤအအိၣ်တက့ၢ်. ဒီးကသုးဘူၣ်သးဆူသုအိၣ်လီၤ. အဃိတနံၤအံၤ တဘၣ်ဟ့ၣ်အခွဲးနီတစဲးလၢကဟဲနုာ်လၢနပူၤတဂ့ၤ. အဟဲနုာ်ဒီးမူထီၣ်လီၤ. အဟဲနုာ်ဒီးမူထီၣ်လီၤ. တၢ်လၢကဘၣ်ဟဲနုာ်န့ၣ် မ့ၢ်တၢ်သးခုကစီၣ်လၢမ့ၢ်ကစၢ်ကလုၢ်ကထါန့ၣ်လီၤ. အဃိန့ၣ် ယအဲၣ်ဒိးဟ့ၣ်ဝဲဒၣ်သးအၢ လီၤပလိာ်ဒီးတၢ်မနုၤလဲၣ်. တနံၤညါအံၤတုၤသးအၢ ဟဲနုာ်လၢနပူၤ, ဒီးယွၤအသးဟးထီၣ်လၢနပူၤလံန့ၣ် နမၤနသးလီၤဂာ်ဒီးမတၤလဲၣ်န့ၣ် ပကကွၢ်ဝဲဒၣ်လၢလံာ်စီဆှံပူၤ တၢ်ပမၤလိလံာ်စီဆှံန့ၣ် ပဘၣ်လဲၤဒၣ်ဒ်လံာ်စီဆှံသိၣ်လိပှၤအသိးလီၤ. ပကကွၢ်ဝဲဒၣ်လၢလံာ်စီဆှံပူၤန့ၣ် လၢလံာ်မၢ်ကူးအဆၢဒိၣ် 5 န့ၣ် ပကထံၣ်ဘၣ်ဝဲဒၣ် ပျီပျီ ရှဲရှဲ ဂ့ၤဂ့ၤ ကလဲာ်ဒီးလံာ်စီဆှံအဆၢလၢအထီကတၢၢ်လၢပတဲဝဲဒၣ် လၢလံာ်မၢ်ကူးပူၤတၢ်အဂ့ၢ်န့ၣ်အအံၤလီၤ. တၢ်လၢလံာ်မၢ်ကူးန့ၣ် ကွဲးဒၣ်တၢ်တဂၤအဂ့ၢ်တဂ့ၤ တစဲးဖိ တစဲးဖိလီၤ. ဘၣ်ဆၣ်အအံၤတနံၤ မၢ်ကူးဆၢဒိၣ် 5 1 တုၤလၢ 20 န့ၣ် ကွဲးဒၣ်တၢ်ဂ့ၢ်တခါအံၤနၤဧၢ. အခီပညီန့ၣ် မ့ၢ်တၢ်လၢအရ့ဒိၣ်ဒီး ပမ့ၢ်မၤလိကွၢ်လံာ်စီဆှံ လံာ်စီဆှံအသီန့ၣ် လံာ်မၢ်ကူးန့ၣ် ဘၣ်တၢ်ကွဲးအီၤလၢအဆိကတၢၢ်အဃိ အဝဲဒၣ် emphasize ဝဲဒၣ်တၢ်ဂ့ၢ်တခါအံၤ ပတဲအီၤသ့န့ၣ်လီၤ. ပကထံၣ်ဘၣ်ဝဲဒၣ် လံာ်စီဆှံပူၤ လၢအမ့ၢ်ဝဲဒၣ် ပှၤတဂၤလၢလံာ်စီဆှံတဲဒၣ် တၢ်နါအိၣ်လၢအလိၤ အဝဲဒၣ်အမံၤ တၢ်နါအိၣ်လၢအလိၤ, အမံၤဒ်ပတသ့ၣ်ညါ, ယဲယသ့ၣ်ညါလၢအမံၤဒ်န့ၣ်လီၤ. ပှၤလၢတၢ်နါအိၣ်လၢအလိၤအဃိ တနံၤညါအံၤမတၤအိၣ်လၢပလိၤလဲၣ်. ယဲယဘၣ်သူၣ်ဘၣ်သး လၢကသ့ၣ်ယီၤဖိလီၤ. အဝဲဒၣ်ဖဲဟဲနုာ်ဝဲဒၣ်လၢယရူၤၡလ့ၣ်အခါ မတၤမးတမၢဘၣ်ဒီး ဘၣ်ဆၣ်ကစၢ်ခရံာ်အိၣ်လၢအလိၤအဃိန့ၣ် အဝဲဒၣ်လဲၤတၢ်စံးထီၣ်ပတြၢၤကစၢ်ခရံာ်ပာ်ဃုာ်ဒီးအဝဲလီၤ. တနံၤညါအံၤနအိၣ်ဒီးကစၢ်ခရံာ်ဧါ, ပှၤစံးထီၣ်ပတြၢၤကစၢ်ခရံာ်ပာ်ဃုာ်ဒီးနၤလီၤ. ဘၣ်ဆၣ်ပှၤတဂၤအံၤန့ၣ် အတၢ်လီၤဆီန့ၣ်မ့ၢ် တၢ်နါအိၣ်လၢအလိၤ, အဃိသတးန့ၣ် ပှၤလၢတၢ်နါအိၣ်လၢအလိၤ ဒီးပှၤလၢသးအၢအိၣ်လၢအပူၤန့ၣ် တနံၤညါအံၤဘၣ်မနုၤဃိဘၣ်ထိၣ်သတြီၤလဲၣ် မ့ၢ်တၢ်ဒ်သိးသိးလီၤ. ပကထံၣ်ဘၣ်ဝဲဒၣ် လံာ်စီဆှံ အဝဲဒၣ်ပာ်ဖျါဝဲဒၣ်ဒ်လဲၣ်န့ၣ် အဝဲဒၣ်န့ၣ် အိၣ်ဝဲဆိးဝဲလၢလိပူၤဒီး အိၣ်လၢတၢ်သွၣ်ခိၣ်, တၢ်လၢပှၤယူဒၤဖိတၢ်သွၣ်ခိၣ်န့ၣ် အဝဲသ့ၣ်ကူၣ်ဃာ်ဝဲဒၣ် ဒ်သိးပှၤလဲၤအိၣ်ကဒုဝဲဒၣ်တဂၤသ့န့ၣ် အဝဲဒၣ်တအိၣ်လၢဟံၣ်ဘၣ်နီၤ. အဃိသတးန့ၣ် အိၣ်ဒၣ်လၢတၢ်သွၣ်ခိၣ်လီၤ. စီၤစီလူးစးထီၣ်လၢအမဲာ်အၢသးအၢအိၣ်လၢအလိၤန့ၣ် တအိၣ်လၢနီတနံၤဘၣ်, ကဘါယွၤဒ်တဲတဂ့ၤ. အဝဲဒၣ်ဟးဒၣ်ကိးမုၢ်နံၤ မ့ၢ်စီၤဒၤဝံးအကစီၣ်အိၣ်ဖဲလဲၣ် လူၤ, စီၤဒၤဝံးကစီၣ်ဖဲလဲၣ် လူၤ, တအိၣ်လၢဟံၣ်နီတသီဘၣ်. အဃိသတးန့ၣ် ပတနံၤအံၤပကထံၣ်ဘၣ် ပှၤလၢတၢ်နါအိၣ်လၢအလိၤန့ၣ် တအိၣ်လၢဟံၣ်ဘၣ်, အိၣ်ဒၣ်လၢတၢ်မနုၤလဲၣ်, ပှၤတအိၣ်တၢ်အလီၢ်. ဒီးခံခါတခါပကထံၣ်ဘၣ် ပှၤစၢဃာ်အီၤလၢထးသွဲဒၣ်လဲာ် တသ့ဘၣ်နီတဂၤ, မတၤမးမၤတနၢၤ ပှၤပျၢ်စုပျၢ်ခီၣ်အီၤ, ထးအမါကတၢၢ်ဒၣ်လဲာ် စၢဃာ်အီၤ တန့ၢ်လၢၤန့ၣ် တနံၤညါအံၤမတၤမၤနၤကနၢၤလဲၣ်. မတၤမးမၤနၤတနၢၤဘၣ်. အဃိန့ၣ် တၢ်လၢတနံၤညါအံၤပဘၣ်ပာ်သူၣ်ပာ်သးန့ၣ် သးအၢစိကမီၤ လၢအမ့ၢ်ဝဲဒၣ် တုၤတၢ်အၢအိၣ်ဝဲဒၣ်လၢနပူၤလံန့ၣ် ပှၤလၢကမၤနၤအနၢၤန့ၣ် တအိၣ်လၢၤနီတဂၤဘၣ်. အဃိန့ၣ် စီၤစီလူးတဘၣ်သုတဲလၢအဖိကကၢၤအီၤ, အဖိမုၣ်ကကၢၤအီၤ ဖဲအဝဲတဲဒၣ်စီၤပၤ တဲဝဲဒၣ်စီၤဒၤဝံး ဖဲစီၤယိၤနၤသး တဲဝဲဒၣ် အလါပၢ်ဧၢ စီၤဒၤဝံးန့ၣ် မ့ၢ်ပှၤတဂၤလၢအဂ့ၤလၢနဂီၢ် ဒုးန့ၢ်နၤဒုၣ်ဒုၣ်ဒါသ့ၣ်တဖၣ်ခဲလၢာ်ကစၢ်, ဖဲန့ၣ်စီၤပၤသးဒိၣ်တၢ် တဲဝဲဒၣ် အဝဲမ့ၢ်အိၣ်န့ၣ် ဘီမုၢ်တမ့ၢ်နတၢ်နီတဘျီဘၣ်. ပကထံၣ်ဘၣ်ဒၣ် အဖိကၢၤအီၤတန့ၢ်, အဖိမုၣ်ကၢၤအီၤတန့ၢ်, မတၤမးကၢၤအီၤတန့ၢ်, အကစၢ်တၢ်ကၢၤလီၤအသးတန့ၢ်ဘၣ်. ပကထံၣ်ဘၣ်ဒၣ်ဖဲ ပှၤစၢဃာ်အီၤလၢထးသွဲဒၣ်လဲာ် တသ့ဘၣ်နီတဂၤဘၣ်. အဂ့ၢ်ဒ်အံၤ, ပှၤသိးဃာ်တ့ၢ်အခီၣ်, ဒီးစၢဃာ်တ့ၢ်အီၤလၢထးသွဲတလီၢ်လီၢ်တလီၢ်လီၢ်, ဒီးထုးထီၣ်တဲာ်ထးသွဲ, ဒီးဘိးကၣ်ကွံာ်သိး သီၣ်ဒၣ်လဲာ်ဘိးကၣ်ဝဲဒၣ်န့ၣ်, ဒီးပှၤမၤဘျါက့ၤအီၤတသ့ဘၣ်. တနံၤညါအံၤသးအၢမး အကသံၣ်တအိၣ်ဝဲ ပှၤမၤနၢၤအီၤတသ့ဘၣ်. အဃိန့ၣ် တနံၤညါအံၤန့ၣ် ပဘၣ်ပာ်သူၣ်ပာ်သးဝဲဒၣ် တၢ်ဂ့ၢ်လၢပမၤလိန့ၣ် စီၤစီလူးမၤသဒိၣ်ပၢၢ်ဒိၣ်ဆှၢက့ၤအသး လၢကစၢ်ယွၤနီတဘျီလၢၤန့ၣ်, အဃိအဝဲကၢၤက့ၤအသးတန့ၢ်, ပၢၤက့ၤအသးတန့ၢ်လၢၤဘၣ်. အဃိပကထံၣ်ဘၣ်ဝဲဒၣ် မ့ၢ်တၢ်လၢဒုးသ့ၣ်နီၣ်ထီၣ်က့ၤပှၤ တနံၤညါအံၤပဝဲသ့ၣ်တဖၣ်စ့ၢ်ကီး လၢတၢ်လီၢ်တၢ်လၤအဃိ, လၢတၢ်စိတၢ်ကမီၤအဃိ, တုၤဒၣ်လဲာ်ပမ့ၢ်ကဲထီၣ် တၢ်ကီတၢ်ခဲလၢပှၤအီၣ်လံန့ၣ်သ့ၣ်ညါတနံၤညါအံၤ ပှၤတဂၤန့ၣ်အဂီၢ်တၢ်လိၣ်ကတၢၢ်န့ၣ် မ့ၢ်ဒၣ်ကစၢ်ခရံာ်လီၤ. အဃိန့ၣ် ပကထံၣ်ဘၣ်ဖဲကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ်န့ၣ် ဟဲခီဝဲဆူပီၣ်လဲၣ်ဝၤဘးခီဆူကဒါရၤ, တၢ်လၢတၢ်လီၢ်ကဒါရၤန့ၣ် မ့ၢ်ဝဲဒၣ်ပှၤတခီဘီမုၢ်ဖိအတၢ်လီၢ် မတၤမးတလဲၤမၤဃုာ် မတၤမးတလဲၤကနၣ်ဃုာ်န့ၣ် ပှၤတဂၤအံၤအိၣ်ဒၣ်တၢ် ဘၣ်ဆၣ်ဖဲကစၢ်ခရံာ်ဟဲဝဲဒၣ်န့ၣ် ပှၤဟဲလၢအဆိကတၢၢ်အအိၣ်မ့ၢ်ဒၣ်ကစၢ်ခရံာ်လီၤန့ၣ်, ကစၢ်ခရံာ်ဟဲဝဲဒၣ်ဘျီအဝဲဒၣ်စံၣ်လီၤဝဲဒၣ် ဘၣ်ဆၣ်ပှၤတဂၤအံၤလၢမတၤမးမၤအီၤတနၢၤနီၤ အဃိတနံၤညါအံၤပဖိတနီၤနီၤပမၤအီၤတနၢၤဘၣ်. ပဝဲဒၣ်ဒူၣ်ဖိထၢဖိတနီၤန့ၣ် ပှၤအမၢအိၣ်ဝဲဒၣ်တနီၤနီၤ နမၤအီၤတနၢၤလၢၤဘၣ် ဘၣ်ဆၣ်ပကထံၣ်ဘၣ် ပှၤလၢတၢ်အၢအိၣ်လၢအပူၤတဂၤအံၤန့ၣ် အဝဲဖဲအထံၣ်ဝဲဒၣ်ကစၢ်ခရံာ်တဘျီဃီန့ၣ် ကွၢ်လၢလံာ်စီဆှံပူၤ ဖဲအဆၢဖိ 6 န့ၣ်, မၢ်ကူးအဆၢဒိၣ် 5 အဆၢဖိ 6 န့ၣ် တဲဝဲဒၣ်ဒ်လဲၣ်န့ၣ်, ဒီးထံၣ်သကွ့ယ့ၣ်ၡူးဖျါကန့ၢ်ဒီးထံၣ်ဝဲဒၣ် ယ့ၣ်ၡူးဟဲနုာ်လီၤလၢကဒါရၤအကီၢ်ပူၤလၢအမ့ၢ်ဒၣ် ပှၤတခီဘီမုၢ်အကီၢ်ပူၤန့ၣ်, အဝဲဒၣ်ထံၣ်ဝဲဒၣ်ဖျါကနၣ်ဃီ တဘျီဃီအဝဲဒၣ်ဟဲဃ့ၢ်ဝဲဒၣ်လီၤ. ဒီးကိးပသူ ပကထံၣ်ဒီး ထံၣ်သကွ့ယ့ၣ်ၡူးဒီးလဲၤဃ့ၢ်ဝဲဆူအအိၣ်, ဒီးတီၤလီၤကဒွံကျိာ်, နထံၣ်ဧါ ပှၤလၢမတၤမးမၤအီၤတနၢၤ ထးဒၣ်လဲာ်စၢဃာ်အီၤတန့ၢ်န့ၣ်, ဖဲကစၢ်ယ့ၣ်ၡူးခရံာ်ဟဲန့ၣ် အဝဲဒၣ်လဲၤဒီးတီၤလီၤကဒွံကျိာ်ဝဲဒၣ်လၢအမဲာ်ညါလီၤ. အဃိတနံၤညါအံၤန့ၣ် လၢကစၢ်ယွၤအမဲာ်ညါ ပဝဲသ့ၣ်တဖၣ်လၢပပၢၤလီၤပသးတန့ၢ်, ပဝဲသ့ၣ်တဖၣ်လၢပကၢၤက့ၤပသးတန့ၢ်ဒ်စီၤပၤစီၤစီလူးန့ၣ် တၢ်ထူၣ်ဖျဲးအိၣ်ဒၣ်တခါလီၤလီၤ. တီၤလီၤလၢယ့ၣ်ၡူးအမဲာ်ညါတက့ၢ်. တီၤလီၤလၢယ့ၣ်ၡူးအမဲာ်ညါတက့ၢ်. မ့ၢ်တၢ်ဂ့ၢ်တခါအံၤအရ့ဒိၣ်ကတၢၢ်န့ၣ်လီၤ. အဃိန့ၣ် နတီၤလီၤက့ၤလၢယ့ၣ်ၡူးအမဲာ်ညါ သးအၢအမဲာ်ချံ, တၢ်ကူၣ်အၢအမဲာ်ချံလၢအဲၣ်ဒိးမၤသံတၢ်န့ၣ် ဟါမၢ်လီၤ. ပှၤမံဝဲဒၣ်လၢလံၤလံၤတဂၤ, အဝဲဒၣ်မ့ၢ်ဝဲဒၣ် ဒဲၣ်မုၢ်, အဝဲမ့ၢ်ဝဲဒၣ် တၢ်လၢဒဲၣ်မုၢ်ဒီးမံပှၢ်န့ၣ် တဲလီၤသးခးရှါရှါလီၤ. တဲဒ်ကိၢ်မီၤ နာ်က့ယၤလီၤ. အမံပှၢ်န့ၣ် အတၢ်သိၣ်အီၤကိးမုၢ်ဒဲးအနံၤ, ဖဲန့ၣ်န့ၣ် အဝဲဒၣ်န့ၣ် ယံာ်ထီၣ်ဒီးကွၢ်ဝဲဒၣ်အမံပှၢ်န့ၣ် အဆင်တပြေဘၣ်. အဝဲဒၣ်ဆိကမိၣ်ဝဲဒၣ်လၢအသးပူၤဒ်လဲၣ်, ပမံတအိၣ်တဂၤဂၤမးကဂ့ၤလီၤ. အဃိန့ၣ် အဝဲဒၣ်လဲၤလၢကသံၣ်သရၣ်တဂၤအအိၣ်ဒီး မၤသံဝဲပီၣ်တ့ၢ်ဒ်တဘူၣ်အီၤဘၣ်. အဝဲဒၣ်လဲၤလၢကသံၣ်သရၣ်အိၣ်ဒီးတဲဒၣ်ဒ်လဲၣ်, ဟ့ၣ်အီၤယၤကသံၣ်တခါ, လၢပှၤအိၣ်ဒီးတဘျီဃီပှၤတသံဘၣ်, လၢယံာ်ထီၣ်ယံာ်ထီၣ်မး အိၣ်ဝဲဒၣ်ကသံမစါ, အဝဲဒၣ်ကွၢ်အမံပှၢ်တလိၤဘၣ်မး. ဖဲန့ၣ်ကသံၣ်သရၣ်တဲအါ, ယမၤစၢၤနၤသ့ဒၣ်တၢ်ဒ်စါညီညီဖိလီၤ. ဘၣ်ဆၣ်ဟ့ၣ်ယၤတၢ်အၢၣ်လီၤတခါ ဟ့ၣ်ယၤတၢ်အၢၣ်လီၤတခါ, စးထီၣ်လၢယဟ့ၣ်လီၤနၤကသံၣ်ဝံၤန့ၣ်, နၤန့ၣ် နဘၣ်ပျီနတၢ်ရ့လိာ်ဘၣ်ထွဲဒီးနမံပှၢ် မဲာ်ညါ, နမံတကနၣ်ကလုၢ်, နမံထီဒါအီၤအခဲအံၤန့ၣ်, ကတိၤတၢ်ဒီးအမုာ်ကတၢၢ်တက့ၢ်. ဒီးကတိၤတၢ်ဒီးလၢတၢ်ကတိၤကပုာ်လုးကတၢၢ်တက့ၢ်. ဒီးမၤဒ်အဝဲမၢနၤခဲလၢာ်အသိးတက့ၢ်. အဃိန့ၣ် စးထီၣ်ဖဲအဝဲဒၣ် မၤန့ၢ်ဝဲကသံၣ်တခါန့ၣ် ကသံၣ်သရၣ်တဲ 6 လါ နမံပှၢ်သံကိၢ်သံလီၤ. ဒီးအဝဲဒၣ်က့ၤဖီဒီးအမံပှၢ်တၢ် သ့ၣ်ညါဝဲန့ၣ် 6 လါန့ၣ် မံပှၢ်ကသံလီၤ. အဝဲဒၣ် ဒ်ကသံၣ်သရၣ်မၤလီၤ လၢတၢ်မဲာ်မုာ်နါစၢၤ, လၢတၢ်သူၣ်အိၣ်သးအိၣ်အပူၤ အမံပှၢ်မံကိးဒီးကိးလၢအမိၢ်, လၢမဲာ်ညါပာ်အမဲာ်အုၣ်လီၤသပှီၤလီၤ. အက့ၤကိးဝဲဒၣ်အမိၢ်ဒီးအဖိမုၣ်, အဲၣ်ဖျါပာ်ဖျါဝဲဒၣ်တၢ်အဲၣ်, ပာ်ဖျါဝဲဒၣ်တၢ်အဲၣ်သပှၢ်ပှၢ်အဃိဒီး လၢခံန့ၣ်အမံပှၢ်န့ၣ် အသးဆီတလဲသးလီၤ. အသးဆီတလဲသးဒီး အတၢ်အဲၣ်အီၤဒိၣ်မး, အတၢ်အဲၣ်အီၤဒိၣ်မးဘျီန့ၣ် အဝဲသ့ၣ်သ့ၣ်ညါလီၤသး ဒီမံပှၢ်ခံဂၤအဲၣ်လိာ်ကွံလိာ်သးဒိၣ်မး, ဘၣ်ယိၣ်ဂ့ၤဝဲထဲကသံလီၤ. အဃိတနံၤညါအံၤပဝဲသ့ၣ်တဖၣ်န့ၣ် ပဆၢလၢမတၤကသံ, ပဆၢမတၤန့ၣ်ကဟးဂီၤ, ပဆၢလၢမတၤန့ၣ် ကဒံးဒံးန့ၣ်န့ၣ် သ့ၣ်ညါတၢ်အဲၣ် လၢပအဲၣ်အီၤတအိၣ်နီတစဲးအဃိန့ၣ်လီၤ. အဃိန့ၣ် တနံၤညါအံၤန့ၣ် ပကထံၣ်ဘၣ်လၢတၢ်မနုၤလဲၣ်န့ၣ် ဖဲအဝဲဒၣ်အမံပှၢ်ဒီးအဝဲအဆင်ပြေလံန့ၣ် ဘၣ်ယိၣ်ဝဲထဲကသံဘျီ, 6 လါပှဲၤဒီးဘျီ လဲၤဃ့ၢ်ဝဲဒၣ်လၢသရၣ်အိၣ် တဲသရၣ်ဧၢ မၤစၢၤက့ၤယၤ အခဲမီၢ် ယမံပှၢ်သံတဖျ့ဘၣ်, ပှၤဟီၣ်ခိၣ်ချၢ ပှၤလၢယအဲၣ်ကတၢၢ်ဒီးပှၤလၢအဲၣ်ကတၢၢ်မ့ၢ်ယမံပှၢ်လီၤ. အဃိန့ၣ် က့ၤမၤန့ၢ်အဖြေဆေးတဝဲ ဖဲန့ၣ်ကသံၣ်သရၣ်တဲအီၤဒ် ယမ့ၢ်ကသံၣ်သရၣ်တဂၤ, ယကဘၣ်မၤသံပှၤကညီန့ၣ် ယတထိးကၣ်ပူၤလဲၤမၤနီတဘျီဘၣ်. စးထီၣ်လၢနတဲယၤန့ၣ် ယဟ့ၣ်လီၤဒၣ်နမံၤပှၢ်အါစုလီၤ. ဘၣ်ဆၣ် ခီဖျိလၢနပာ်ဖျါထီၣ်နတၢ်အဲၣ်အဃိန့ၣ် မ့ၢ်သုတၢ်ဘၣ်ထွဲလိာ်ဂ့ၤလိာ်သး နမံၤပှၢ်တသံဘၣ်. ဖဲန့ၣ်အဝဲသးခုဝဲဒၣ်ဒိၣ်မးန့ၣ်လီၤ. အဃိန့ၣ် တၢ်လၢယအဲၣ်ဒိးတဲန့ၣ် တုၤမုၢ်ကပှၤလၢပှၤမၤအီၤတနၢၤ, ပှၤလၢပှၤပျၢ်စုပျၢ်ခီၣ်တဂၤန့ၣ် တုၤတီၤလီၤကဒွံတအိၣ်လၢယ့ၣ်ၡူးအမဲာ်ညါလံန့ၣ် ပကထံၣ်ဘၣ်ဝဲဒၣ် တၢ်လၢအဝဲမၤဝဲတနၢၤ တၢ်လၢလ့ကူၣ်, ပမ့ၢ်ကွၢ်လၢလံာ်စီဆှံခီပညီပူၤန့ၣ် တဲဝဲဒၣ် လီၤလီၤဒီးရိမ့ၤသုးဖိအဂၤ 6000, ပှၤအံၣ်စရ့လးဖိ ပှၤယူဒၤဖိမၤဝဲဒၣ် ပှၤရိမ့ၤဖိတနၢၤနီတဘျီဘၣ်, ဒီးအဝဲသ့ၣ်တဖၣ်တဆၢစ့ၢ်ကီးလၢကတိၢ်ထီၣ်ထံၣ်လိာ်အသးဘၣ်. ဘၣ်ဆၣ်တနံၤညါအံၤဖဲပှၤတဂၤအံၤ တီၤလီၤလၢကစၢ်ယွၤအမဲာ်ညါ ပမ့ၢ်ကွၢ်လၢထံကီၢ်အဂ့ၢ်န့ၣ် တၢ်ပၢတၢ်ပြးလၢအဝဲမၤဝဲတနၢၤ, တၢ်ပၢတၢ်ပြးလၢအပၢအီၤန့ၣ် လၢခံအဝဲတီၤလီၤကဒွံတအိၣ်ဒီး တၢ်ပၢတၢ်ပြးတခါအံၤ ဟးထီၣ်ကွံာ်ဝဲဒၣ်လၢအပူၤလီၤ. ပမ့ၢ်ကွၢ်ဒၣ်လၢသးအပၢ် နီၢ်သးတကပၤအီၤ, တနံၤညါအံၤတၢ်လၢအကၢၤနၤ, တၢ်လၢအမၤနၢၤနၤ, လၢနမၤအီၤတနၢၤဘၣ်, လၢတနံၤညါအံၤမၤကီမၤခဲနၤဒီး မၤကီမၤခဲစ့ၢ်ကီးပှၤဂုၤပှၤဂၤန့ၣ်, တနံၤညါအံၤတီၤလီၤကဒွံတလိာ်လၢကစၢ်ယွၤအမဲာ်ညါန့ၣ်တက့ၢ်. အဂ့ၢ်ဒ်လဲၣ် တနံၤညါအံၤတၢ်အၢစိကမီၤခဲလၢာ်န့ၣ် အိၣ်ဒၣ်လၢကစၢ်ယွၤအဖီလာ်န့ၣ်, လံာ်မၤတၢ်အပူၤပကကွၢ်သကိးစ့ၢ်ကီးန့ၣ်တက့ၢ်. လၢလံာ်မၤတၢ်အဆၢဒိၣ် 19 ပူၤန့ၣ် ပကထံၣ်ဘၣ်ဝဲဒၣ် အအံၤစ့ၢ်ကီးလီၤကမၢကမၣ်ဝဲဒၣ်ဒိၣ်မးလီၤ. ပဖးသကိးသ့ဝဲဒၣ်န့ၣ်လီၤ. လံာ်မၤတၢ်ဆၢဒိၣ် 19 အဆၢဖိ 10, ပမ့ၢ်စးဖးဖဲန့ၣ် တုၤလၢ 15 ဖဲန့ၣ် အိၣ်ဖျါဝဲဒၣ်ရှဲရှဲဖိလီၤ. တဲဝဲဒၣ်ဒ်လဲၣ်, ဒီးမၤဝဲဒ်န့ၣ် ခံနံၣ်ညါသတးဒီး ပှၤအိၣ်လၢအၤစံ, ပှၤယူဒၤဖိမ့ၢ်ဂ့ၤ, ပှၤဟ့လ့ၣ်ဖိမ့ၢ်ဂ့ၤ, နၢ်ဟူဘၣ်ကစၢ်ယ့ၣ်ၡူးကလုၢ်ကထါခဲလၢာ်လီၤ. ဒီးယွၤမၤတၢ်လီၤလး လီၤဆီဒၣ်တၢ်တဖၣ်လၢစီၤပီလူးအစုပူၤ, တုၤဒၣ်လဲာ်တၢ်စှၤမ့ၢ်ဂ့ၤ, တၢ်ယီၢ်တကိးမ့ၢ်ဂ့ၤ, ပှၤလဲၤစိာ်လၢအလိၤ ဆူပှၤဘၣ်ဆူးဘၣ်ဆါအအိၣ်ဒီး မၤဘျါအီၤ, ဒီးတၢ်နါဟးထီၣ်လၢအလိၤလီၤ. တနံၤညါအံၤ တၢ်လီၤလးလၢကစၢ်ယွၤမၤတၢ်လၢတၢ်နါဟးထီၣ်န့ၣ် အိၣ်ဒၣ်တၢ်သးခုကစီၣ်န့ၣ်လီၤ. ပဃ့ဝံသးစူၤ ပဝဲယွၤပှၤဂီၢ်မုၢ်သ့ၣ်တဖၣ် လၢပအိၣ်မူခိၣ်စူၤအဃိသတး ယကိးဒိၣ်တစဲးဘၣ်သ့ၣ် ယကလုၢ်မံကၠါအီၤန့ၣ် ဃ့ဝံသးစူၤသုလီၤ. မ့ၢ်ဒၣ် ပအဲၣ်ဒိးမၢဒၣ်ပမၤန့ၢ်ကစၢ်ယွၤကလုၢ်ကထါအဃိန့ၣ်လီၤ. အဃိန့ၣ် တၢ်လၢပမၤလိန့ၢ်ဘၣ်ဖဲန့ၣ် တုၤကစၢ်ယွၤအစိကမီၤမၤတၢ်လံန့ၣ် တနံၤညါအံၤ စီၤပ့းတရူးအယီၢ်တကိး တၢ်ပီးလီတခါခါ အဝဲလဲၤဝဲဒၣ်မ့ၢ်တတုၤဒၣ်လဲာ် ဟ့ၣ်လီၤဝဲဒၣ်နီၣ်ထိးဘိ, ဟ့ၣ်လီၤဝဲဒၣ်ယီၢ်တကိး, ဟ့ၣ်လီၤဝဲဒၣ်တၢ်လၢအိၣ်ဒီးတခါခါဒၣ်လဲာ် ပှၤက့ၤတဲာ်ထီၣ်လၢပှၤဆါလိၤ ကစၢ်ယွၤမၤတၢ်လီၤလးဒိၣ်မး တၢ်နါသ့ၣ်တဖၣ်ဒၣ်လဲာ်ဟးထီၣ်ဝဲဒၣ်န့ၣ်လီၤ. တဝံၤဒံးဘၣ်. ဖဲန့ၣ်န့ၣ် ပှၤယူဒၤဖိတနီၤနီၤ 13 န့ၣ်တဲလဲၣ်, လၢအဟးဝ့ၤဝီၤဒုးဆိၣ်တၢ်, သးကကိးထီၣ်ကစၢ်ယ့ၣ်ၡူးအမံၤ လၢပှၤတၢ်နါအိၣ်လၢအလိၤအဖီခိၣ်, ဒီးစံးဝဲဒၣ်, ပဒုးဆိၣ်သုလၢ ပှၤလၢစီၤပီလူးစံၣ်တဲၤတဲလီၤအီၤ ယ့ၣ်ၡူးအမဲာ်ညါလီၤ. ဒီးပှၤလုၢ်တၢ်အခိၣ် ပှၤယူဒၤအဖိ စီၤစက့ဝၤ စီၤစက့ဝၤအဖိခွါမၤဝဲဒ်န့ၣ် နွံဂၤ, ဒီးတၢ်နါကတိၤဆၢတၢ်ဒီးစံးဝဲဒၣ်, ယ့ၣ် မ့မ့ၢ်သုဝဲသ့ၣ်အံၤ သုမ့ၢ်မတၤတဖၣ်လဲၣ်. တၢ်ဂ့ၢ်အီၤဟဲအသးဒ်နၤဧၢ, စီၤပီလူးဟ့ၣ်လီၤဝဲဒၣ်အယီၢ်တကိး, တၢ်ပီးလီလၢအိၣ်လၢအပူၤဖိဒၣ်လဲာ်န့ၣ် ပှၤဘျါက့ၤဘျီန့ၣ်, ပှၤလၢပှၤယူဒၤဖိအကျါတနီၤလီၤဆီဒၣ်ပှၤလုၢ်တၢ်ဒိၣ်အဖိခွါနွံဂၤန့ၣ်, အဝဲသ့ၣ်တဖၣ်န့ၣ် ဒ်စီၤပီလူးမၤဝဲအသိး, ဒ်တၢ်မၢဖိမၤဝဲအသိးန့ၣ်, လူၤမၤဝဲ ပုံစံကတော့ တူတယ်, ပုံစံတထပ်ဃီလီၤ. ဘၣ်ဆၣ်ပှၤသ့ၣ်တဖၣ်အံၤ မ့တမ့ၢ်ပှၤစူၢ်က့ၤနာ်က့ၤယ့ၣ်ၡူးန့ၣ်, တနံၤညါအံၤ အဝဲသ့ၣ်တဖၣ် လူၤမၤဒိးဝဲဒၣ် ပှၤတဖုဘၣ်ဆၣ်, တၢ်စူၢ်တၢ်နာ်ယ့ၣ်ၡူးတအိၣ်ဘၣ်. အဃိလံာ်မၤတၢ်အဆၢဒိၣ် 4 အဆၢဖိ လၢမူခိၣ်အဖီလာ် ဟီၣ်ခိၣ်အဖီခိၣ် မ့ၢ်အဂုၤအဂၤလၢအုၣ်က့ၤခီၣ်က့ၤတၢ်သ့တအိၣ်နီတခါဘၣ်. ထဲယ့ၣ်ၡူးအမံၤလီၤ. ပသးဝံၣ်တၢ်သးဝံၣ်လၢစံး no other name but the name of Jesus. အဃိန့ၣ်တနံၤညါအံၤ ပကအိၣ်ဝဲဒၣ်လၢ တၢ်စိတၢ်ကမီၤခဲလၢာ်အဖီခိၣ်န့ၣ် တလိၣ်ပလူၤမၤဒ်ပှၤမၤအသိးဘၣ်. တၢ်အရ့ဒိၣ်ကတၢၢ်လၢယ့ၣ်ၡူး ပမ့ၢ်အၢၣ်လီၤတူၢ်လိာ်အီၤလီၤတံၢ်လီၤဆဲး အဝဲဒၣ်ကမၤတၢ်လၢပဝဲသ့ၣ်တဖၣ်ပဂီၢ်န့ၣ်လီၤ. ဒီးသ့ၣ်ညါပှၤစူၢ်က့ၤနာ်က့ၤယ့ၣ်ၡူး, သ့ၣ်ညါပှၤဆိၣ်ယ့ၣ်ၡူးမ့ၢ်လီၤ. တသ့ၣ်ညါပှၤလၢဟးမၤဒိးမၤလိ, ဟးမၤလိမၤဒိးတၢ်သ့ၣ်တဖၣ်ဒ် တသ့ၣ်ညါဝဲဘၣ်န့ၣ်လီၤ. အအံၤမ့ၢ်တၢ်ဂ့ၢ်တခါ လၢပထံၣ်ဘၣ်စ့ၢ်ကီးန့ၣ်လီၤ. အဃိကစၢ်ခရံာ်ဟ့ၣ်ဒိဟ့ၣ်တဲာ်ဝဲဒ်လဲၣ်. တဲဝဲဒၣ် ဖဲပှၤတဂၤတၢ်ဟီထီၣ်နီၣ်ထီၣ်ကွံာ်ဒ် သးအၢစိကမီၤလၢအပူၤဝံၤလံန့ၣ် ကဘၣ်မၤပှဲၤဝဲဒၣ်လၢယွၤန့ၣ်လီၤ. ကဘၣ်မၤပှဲၤဒၣ်လၢသးမုၢ်စီဆှံန့ၣ်လီၤ. မ့ၢ်တမၤပှဲၤဘၣ်ဒီး တၢ်နါလၢဘၣ်တၢ်ဟီထီၣ်အံၤန့ၣ် အဝဲဒၣ်ဟးလူၤဃုဝဲဒၣ်တၢ်လီၢ် လၢကဘၣ်လဲၤနုာ်လၢမတၤအပူၤလဲၣ်. အဃိတနံၤအံၤအဲၣ်ဒိးဒုးသ့ၣ်နီၣ်ထီၣ်က့ၤပဝဲသ့ၣ်ကိးဂၤဒဲး လၢပသးအပူၤ, လၢပဝဲသ့ၣ်ကိးဂၤဒဲးပပူၤန့ၣ် သးလၢအလီၤဟိ ဒီးသးလၢတၢ်အၢမၤနၢၤအီၤသ့န့ၣ် မၤပှဲၤဆိအီၤလၢယ့ၣ်ၡူးတက့ၢ်. မ့တမ့ၢ်ပသးအလီၢ်မ့ၢ်အိၣ်လီၤဟိန့ၣ် တၢ်နါလၢမုၢ်ကအဟးထီၣ်သ့ၣ်တဖၣ်န့ၣ် အဝဲသ့ၣ်ဟးဃုအလီၢ်မ့ၢ်တဘၣ်န့ၣ် ကဟဲက့ၤကွၢ်ဝဲတၢ်လီၢ်အလီၢ်လံၤန့ၣ်လီၤ. မ့ၢ်ဟဲက့ၤကွၢ်ဝဲတၢ်လီၢ်အလီၢ်လံၤန့ၣ် အၢန့ၢ်ဒံး အဝဲသ့ၣ်ဟဲလၢမဲာ်ညါတဘျီ ဟဲက့ၤကိးဃုာ်ဒီးအသမူသကိးန့ၣ်လီၤ. အဃိပထံၣ်ဘၣ်တဘျီဘျီ ပှၤတနီၤနီၤပာ်တ့ၢ်တၢ်အီၣ်တၢ်အီ, ပာ်တ့ၢ်ဝဲဒၣ်စှၤနုာ် မ့ၢ်က့ၤအိၣ်န့ၣ် အိၣ်နးန့ၢ်အလီၢ်ဒံး. အဂ့ၢ်ဒ်လဲၣ်, ပဘၣ်ပာ်သူၣ်ပာ်သးလၢတၢ်ဂ့ၢ်တဖၣ်အံၤ နမၤလၢနကစၢ်ဒ်တန့ၢ်ဘၣ်. တနံၤညါအံၤ နကမ့ၢ်မဆါမတၤလဲၣ်, နမၤအီၤတန့ၢ်ဘၣ်. ဘၣ်ဆၣ်တၢ်လၢအမၤနၢၤအီၤသ့အိၣ်ဒၣ်တခါလီၤ. တီၤလီၤလၢယ့ၣ်ၡူးမဲာ်ညါ အဝဲဒၣ်ကဒုးထူၣ်ဖျဲးထီၣ်က့ၤ တနံၤညါအံၤ သးအၢသးက့ၣ် တၢ်စိတၢ်ကမီၤလၢအဘၣ်ဃးဒီးတနံၤညါအံၤ တၢ်လၢအဒုးယံၤနၤဒီးကစၢ်ယွၤန့ၣ်လီၤ. ပကကွၢ်ကဒီးတၢ်ပိာ်ထွဲလိာ်သး တကတၢၢ်ဖဲဖဲန့ၣ်ဘၣ်နီၤ. ပကဆဲးကွၢ်ဝဲဒၣ်ဖဲ 1 ၡမူၤအ့လးအပူၤဖဲအံၤန့ၣ်လီၤ. 1 ၡမူၤအ့လးအဆၢဒိၣ် 20 အဆၢဖိ 20 နဖးနသးဘၣ်ဒိကညီၤ. ပကဖးန့ၣ်တစဲး, ဘၣ်မနုၤလဲၣ်စိ ယတဲလီၤတဂၤမ့ၢ်သုနၢ်ဟူဧါ, နနၢ်ဟူဧါ, ယၤဒ်ယက့ၤနၢ်ဟူမးယကလုၢ်န့ၣ်, မ့ၢ်ပဝဲသ့ၣ်တဖၣ်ပနၢ်ဟူဧါ. 1 ၡမူၤအ့လးအဆၢဒိၣ် 20 ဘၣ်ထးဝံၤဒီးစုဘၣ်သုကတုၤ, 1 ၡမူၤအ့လးအဆၢဒိၣ် 20 အဆၢဖိ 20, ပကဖးသကိးတဲဝဲဒၣ်ဒ်လဲၣ်, 20, 21, 22 ထံၣ်ပပာ်, 21 ထံၣ်ဘၣ်လီၤ. တဲဒ်လဲၣ်, ဒီးယကခးပျၢ်သၢဘ့ၣ်လၢအကပၤ ဒ်ယခးလၢတၢ်ပနီၣ်အသိးန့ၣ်လီၤ. ဒီးကွၢ်ကွၢ်, ယကမၢလီၤပှၤဖိသၣ်ခွါတဂၤ, ဒီးစံး, လဲၤဃုန့ၢ်ပျၢ်တက့ၢ်. ယမ့ၢ်စံးဘၣ်ပှၤဖိသၣ်ခွါန့ၣ်, ကွၢ်ကွၢ်, ပျၢ်တဖၣ်အိၣ်ဝဲလၢနအိၣ်ဆူအံၤတခီ, ဟံးန့ၢ်အီၤတက့ၢ်, န့ၣ်ဒီးဟဲက့ၤထီၣ်တက့ၢ်. အဂ့ၢ်ဒ်အံၤ, တၢ်အမုာ်အိၣ်ဒီးနၤ, ဒီးတၢ်အၢတအိၣ်ဘၣ်, ယွၤမူဝဲလီၤ. မ့ၢ်ဖး 22, ဒီးယမ့ၢ်စံးဘၣ်ဖိသၣ်ခွါ, ကွၢ်ကွၢ်, ပျၢ်တဖၣ်အိၣ်လၢညါန့ၣ်ဒီး လဲၤတၢ်တက့ၢ်. အဂ့ၢ်ဒ်အံၤ, ယွၤပျၢ်ကွံာ်နၤလီၤ. ယဖးယသးဘၣ်ဒိပသ့အီၤ. အဃိန့ၣ် တၢ်နီၤဖးလၢပကမၤလိလၢလံာ်စီဆှံတဆၢအံၤအဖီလာ်န့ၣ် တၢ်ကစီၣ်အမုာ်အတၢ်လီၤဟိလီၤ. တနံၤအံၤပှၤကိးဂၤဒဲးဆၢကနၣ်တၢ်ကစီၣ်လၢအမုာ်လီၤကွၢ်. ယဲလဲၣ်ယဆၢကနၣ်တၢ်ကစီၣ်လၢအမုာ်လီၤ. နၤလၢဘၣ်သ့ၣ်သ့ၣ်နဆၢကနၣ်ထံကီၢ်တဘ့ၣ်အံၤ အတၢ်ကစီၣ်လၢအမုာ်လီၤ. ဘၣ်ဆၣ်တနံၤအံၤပလီၤဒိ ဒီးတၢ်ကစီၣ်လၢအမုာ်အိၣ်လၢအနံၣ်တဖၣ်လံ. တုၤထံကီၢ်ခိၣ်နၢ်, တုၤပှၤပၢတၢ်ပြးတၢ်, တုၤပဒိၣ်ပပှၢ်အသးပူၤယ့ၣ်ၡူး သးစီဆှံလၢအမ့ၢ်ဒၣ်ယွၤအသးအံၤ ဟးထီၣ်လံန့ၣ်, တမ့ၢ်လၢထဲကွၢ်တၢ်လၢတၢ်အၢဘၣ်နီၤ, တၢ်မနုၤဘၣ်တအိၣ်လၢၤလဲၣ်. တၢ်ကစီၣ်အမုာ် နတနၢ်ဟူဘၣ်လၢၤဘၣ်. အအံၤမ့ၢ်တၢ်ပနီၣ်တခါ လၢတနံၤညါအံၤပဘၣ်ကွၢ်ဆၢၣ်မဲာ်အီၤ, လၢတနံၤညါအံၤပကထံၣ်ဘၣ်အီၤန့ၣ်လီၤ. အဃိတနံၤအံၤပဝဲသ့ၣ်တဖၣ်စ့ၢ်ကီး ပဆၢလၢတၢ်လီၤဟိလၢမ့ၢ်တၢ်ကစီၣ်အမုာ်အံၤ ပကနၢ်ဟူဘၣ်လီၤ. စီၤဒၤဝံးတဲဝဲဒၣ် စီၤယိၤနၤသၣ်ဧၢ, နပၢ်ကူၣ်အၢယၤ. စီၤယိၤနၤသၣ်အီၤန့ၣ် အဖိခွါန့ၣ် က့ၤသူၣ်ဃာ်အပၢ်, နကူၣ်အၢစီၤဒၤဝံးဧါ, အါ ဖိခွါဧၢ ယတကူၣ်အၢဘၣ်န့ၣ် အဝဲနာ်ဝဲဒၣ် အါ ဖဲန့ၣ်ဘျီန့ၣ် ပကထံၣ်ဘၣ်ဝဲဒၣ် ဖဲ 1 ၡမူၤအ့လးအဆၢဒိၣ် 19, 20, 1 ၡမူၤအ့လးအဆၢဒိၣ် 20 န့ၣ် ပကထံၣ်ဘၣ်ဝဲဒၣ် လၢ လါထီၣ်အသီတသီတသီန့ၣ် စီၤပၤဒီးအပှၤကူၣ်လိာ်တၢ်သ့ၣ်တဖၣ် အီၣ်သကိးတၢ်ဒီးကတိၤသကိးတၢ်န့ၣ် 1 ၡမူၤအ့လး 20 အဆၢဖိ 5 န့ၣ် ဖျါဝဲဒၣ်လီၤ. ပကထံၣ်ဘၣ်ဝဲဒၣ် စီၤဒၤဝံးဃ့ဝဲဒၣ်အခွဲးလၢ စီၤယိၤနၤသၣ် သၢသီ, စးထီၣ်လါထီၣ်နံၤဒီးသၢသီနံၤန့ၣ် ယအဲၣ်ဒိးက့ၤတဲန့ၢ်ယၤနပၢ်ဒ်အံၤ, ယတအိၣ်လၢတၢ်လီၢ်ဖဲဘၣ်, ဒီးဃ့န့ၢ်ယၤတၢ်ပျဲ လၢယတလဲၤထီၣ် လၢယလီၤဆ့ၣ်နီၤလၢစီၤပၤအမဲာ်ညါတၢ်အီၣ်ဘၣ် လၢတၢ်စံးတၢ်ကတိၤဘၣ်. တၢတသီ, စီၤပၤစီၤစီလူး နၢ်ပၢၢ်ဝဲဒၣ် အီ ကမ့ၢ်စီၤဒၤဝံး, အဝဲဒၣ်အလိၤတကဆှီအဃိဒၣ်တဟဲထီၣ်လီၤ. ခံသီတသီန့ၣ် မုၢ်ကစီၤယိၤနၤသၣ်ဒီးစီၤစီလူး စီၤဒၤဝံးထံၣ်လီၤအသး, ဒီးမုၢ်ကတဲဝဲဒၣ်တၢ်ပနီၣ်တခါန့ၣ်လီၤ. စီၤဒၤဝံး ယဆိကမိၣ်ကခိးကွၢ်လၢ်တၢ်ကစီၣ်လၢအမုာ်လီၤ. စီၤယိၤနၤသၣ်ဟ့ၣ်ဃာ်အီၤတၢ်ပနီၣ်ခံခါမး, ယကလဲၤဒၣ်ဒီး ဆ့ဃာ်ဝဲတၢ်လီၢ်တတီၤ, လၢတၢ်လီၢ်တတီၤန့ၣ် ပကထံၣ်လီၤပသး စီၤဒၤဝံးကဟဲစိထဲလဲၣ်, ကအဲၣ်ဒိးဟဲက့ၤအိၣ်ဒီးအဖိအမါထဲလဲၣ်, ကအဲၣ်ဒိးဟဲက့ၤအိၣ်လၢအဟံၣ်ထဲလဲၣ်, ကအဲၣ်ဒိးဟဲက့ၤအိၣ်လၢအဝဲအဝ့ၢ်ထဲလဲၣ် ဆိကမိၣ်ကွၢ်သၢ အဝဲဒၣ်ဟဲစိဝဲဒၣ်, ဒီးဟဲခိးဝဲဒၣ်လၢတၢ်လီၢ်တတီၤန့ၣ်, ဖဲစီၤယိၤနၤသၣ်ဟဲဒီးအပှၤခးတၢ်တဂၤန့ၣ်, စီၤယိၤနၤသၣ်အၢၣ်လီၤလိာ်သးဒီးစီၤဒၤဝံး ဒ်သိးမုၢ်ကပဖးလီၤ. တဲဝဲဒၣ် ယကခးပျၢ်တဘ့ၣ် ဒီးယကမၢယပှၤတဂၤန့ၣ် တၢ်အဝဲဟးတဂၤမးတသ့န့ၣ် အသဲဒီးစးကဘၣ်ပာ်. ဆိုတော့ တဲဝဲဒၣ် ယကခးပျၢ်တဘ့ၣ်နီၤ, ယမ့ၢ်ခးပျၢ်တဘ့ၣ်န့ၣ် ယမ့ၢ်တဲယပှၤန့ၣ် ပျၢ်အံၤန့ၣ် အိၣ်လံတခီ, အိၣ်လံတခီန့ၣ်လီၤ. အန့ၣ်န့ၣ် စီၤဒၤဝံးဧၢ ဟဲက့ၤထီၣ်, နၤဒီးယၤပဂီၢ်န့ၣ် တၢ်ကစီၣ်အမုာ်လီၤ. ယပၢ်တကူၣ်မၤအၢလၢနၤဘၣ်, ယပၢ်တကူၣ်မၤသံလၢနၤဘၣ်. ဘၣ်ဆၣ် မ့မ့ၢ်ယမ့ၢ်စံးနၤဒ်အံၤ, ပျၢ်အိၣ်ဝဲဒၣ်လၢညါဒ်န့ၣ်, စီၤဒၤဝံးဧၢ, တၢ်ကစီၣ်တမုာ်ဘၣ်, ဂဲၤဆၢထၢၣ်ဒီးဟးဖးကွံာ်ဒီးယၤန့ၣ်တက့ၢ်. စီၤဒၤဝံးကအဲၣ်ဒိးကနၣ်ဝဲတၢ်ကစီၣ်အမုာ်လီၤ. ကအဲၣ်ဒိးဆၢနၢ်ဟူဝဲဒၣ်တၢ်မနုၤလဲၣ်. ကအဲၣ်ဒိးဆၢနၢ်ဟူဝဲဒၣ် ပျၢ်အိၣ်လံတခီလီၤ. ယဆိကမိၣ်မး ဒီးပဆိကမိၣ်ဘၣ်ကွၢ်ဒ်လီၤ မ့ၢ်မတၤတဂၤအဲၣ်ဒိးအိၣ်လီၤဖးဒီး အဒူၣ်ဖိထၢဖိလဲၣ်. မ့ၢ်မတၤတဂၤကအဲၣ်ဒိးအိၣ်လီၤဖးဒီးအတၢ်အိၣ်ဖှိၣ်လဲၣ်. ပမ့ၢ်ကွၢ်ဝဲဒၣ် အဝဲဒၣ်ကအဲၣ်ဒိးလီၤဖး, ဘၣ်ဆၣ်ဖဲန့ၣ်တၢ်ကစီၣ်န့ၣ် တချုးလၢအဝဲသ့ၣ်ခံဂၤထံၣ်လီၤအသးလီၢ်ခံတနံၤန့ၣ် ပကထံၣ်ဘၣ်ဝဲဒၣ်ဖဲအံၤ, စီၤယိၤနၤသၣ် အဝဲဒၣ်တဲဝဲဒၣ်အပၢ်ဧၢ, စီၤဒၤဝံးဃ့ဝဲဒၣ်အခွဲးလၢယၤဒ်အံၤ, ယတဟဲထီၣ်တၢ်အိၣ်ဖှိၣ်ဘၣ်, လၢစီၤပၤမဲာ်ညါဘၣ်, မ့ၢ်လၢယဒူၣ်ဖိထၢဖိတနံၣ်တဘျီတနံၣ်တဘျီ အနီၢ်ဒ်တမ့ၢ်ဘၣ်န့ၣ်, တနံၣ်တဘျီတနံၣ်လီၤမၤတၢ်လုၢ်အဃိန့ၣ်, ယကလဲၤသၢသီန့ၣ်လီၤ. စီၤဒၤဝံးဃ့ဝဲဒၣ်အခွဲးလၢ စီၤယိၤနၤသၣ်ဝံၤ ဖဲန့ၣ်န့ၣ် စီၤယိၤနၤသၣ်န့ၣ် အပၢ်တဲအီၤ ဘၣ်မနုၤအဃိ နလဲၤပျၢ်လီၤကွံာ်အီၤလဲၣ်. ဘၣ်မနုၤအဃိ နတဟဲက့ၤတဲဘၣ်ယၤလဲၣ်. အဝဲဒၣ်မံမူန့ၣ် နလီၢ်တအိၣ်ဘၣ်. ပကထံၣ်ဘၣ်ဝဲဒၣ်ဖဲန့ၣ် စီၤပၤစီၤစီလူးအသးဒိၣ်ထီၣ်ဝဲဒၣ်တုၤဒၣ်လဲာ် ဟံးထီၣ်ဝဲဒၣ်အဘီတဘ့ၣ်န့ၣ် ဆဲးဝဲဒၣ်စီၤယိၤနၤသၣ်လၢဘီနီၢ်ဆါလီၤ. စီၤယိၤနၤသၣ်သဘီပာ်လံ, သ့ၣ်ညါဝဲဒၣ်အပၢ်န့ၣ် သးဒိၣ်နီၢ်ကီၢ်ဝဲဒၣ် စီၤဒၤဝံးအဃိလၢကမၤသံဝဲဒၣ်အဃိန့ၣ်, ဖဲအဝဲသ့ၣ်ဆ့ၣ်နီၤသး တၢ်ဆၢကတီၢ်ဘၣ်ဒီး ပကထံၣ်ဘၣ်ဝဲဒၣ်လၢ စီၤယိၤနၤသၣ်ခးဝဲဒၣ်ပျၢ်တဘ့ၣ်ဒီး စီၤဒၤဝံးလၢအသးပူၤကဘါထုကဖၣ်တဲလဲၣ် ကစၢ်ဧၢ, မ်ကမ့ၢ်တၢ်ကစီၣ်လၢအမုာ်, ဘၣ်ဆၣ် စီၤယိၤနၤသၣ်အကလုၢ်သီၣ်ထီၣ်ဒ်လဲၣ်, ပျၢ်အိၣ်လၢညါဖးကွၢ်, 1 ၡမူၤအ့လးအဆၢဒိၣ် 20 အဆၢဖိ 38 န့ၣ် နဖးကွၢ်, နသးဘၣ်ဒိမးဘၣ်ဒိလီၤ. တုၤဖိသၣ်ခွါလဲၤတုၤလၢပျၢ်လၢစီၤယိၤနၤသၣ်ခးဝဲအလီၢ်ဒီး, စီၤယိၤနၤသၣ်ကိးထီၣ်ထွဲဖိသၣ်ခွါအခံ, ဒီးစံးဝဲဒၣ်, ပျၢ်အိၣ်လၢညါတမ့ၢ်ဘၣ်. စီၤဒၤဝံးတၢ်မုၢ်လၢ်လၢာ်စီ, ဖဲန့ၣ်န့ၣ် ပကထံၣ်ဘၣ်ဖိသၣ်ခွါဒ်တသ့ၣ်ညါနီတဘၣ်, စီၤဒၤဝံးသ့ၣ်ညါဝဲဒၣ်လီၤ. ကဘၣ်လီၤဖးလိာ်သးလီၤ. ဒီးပကထံၣ်ဘၣ်ဝဲဒၣ် အဝဲသ့ၣ်ဟဲလၢတၢ်လီၢ်တတီၤဃီဒ်သိးသိးလီၤ. ခီဖျိလၢ စီၤစီလူး စီၤပၤစီၤစီလူးအသးအၢပၢတၢ်လၢအပူၤအဃိန့ၣ် ကွၢ်ကွၢ်ကွၢ်, 42 ပကဖးသကိးဒ်သိးသိး တဲဝဲဒၣ်ဒ်လဲၣ်. ဒီးစီၤယိၤနၤသးစံးဘၣ်စီၤဒၤဝံး, လဲၤတၢ်မုာ်မုာ်တက့ၢ်. အဂ့ၢ်ဒ်အံၤ, ပဆိၣ်တၢ်ခံဂၤအလိၤလၢယွၤအမံၤ, ဒီးစံးယွၤအိၣ်ဒီးယၤဒီးနၤအဘၢၣ်စၢၤ, ဒီးလၢယချံယသၣ်ဒီးနချံနသၣ်အဘၢၣ်စၢၤ, လီၤထူလီၤယိာ်တက့ၢ်. ဒီးစီၤဒၤဝံးဂဲၤဆၢထၢၣ်, ဒီးဟးဝဲ, စီၤယိၤနၤသးက့ၤကဒါက့ၤလီၤ. ကွၢ်မး, အဟးတဂၤက့ၤတဂၤ, လၢခံပှၤခံဂၤအံၤထံၣ်လိာ်သးတသ့လၢၤဘၣ် လၢပၢ်အဃိ, လၢခံပှၤခံဂၤအံၤမၤသကိးတၢ်တသ့လၢၤဘၣ်. အ direction န့ၣ် တဂၤန့ၣ်က့ၤ တဂၤန့ၣ်ဘၣ်ဟးထီၣ်ဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤန့ၣ် တုၤခိၣ်နၢ်လၢသးအၢပၢတၢ်လၢအပူၤန့ၣ် တၢ်ကစီၣ်အမုာ်စ့ၢ်ကီး တမ့ၢ်ပကနၢ်ဟူလၢၤဘၣ်န့ၣ်လီၤ. ဒီးတၢ်လၢယမၤလိန့ၢ်ကဒီးအဂၤတခါန့ၣ် စီၤဒၤဝံးစးထီၣ်ဃ့ၢ်လီၤ, စးထီၣ်ဟးဝဲဒၣ်, ခီဖျိလၢတၢ်ကစီၣ်လၢစီၤစီလူးလူၤမၤသံအီၤအဃိန့ၣ်, စီၤဒၤဝံးသုကနၣ်ကလဲၤဃ့ၢ်ဖဲလဲၣ်. လဲၤဃ့ၢ်လၢပှၤလုၢ်တၢ်အဒိၣ်န့ၣ်လီၤ. စီၤဒၤဝံးမၤပှဲၤဒၣ်အတၢ်လီၤဟိဒီးယွၤန့ၣ်လီၤ. လဲၤဃ့ၢ်ဝဲဒၣ်လၢပှၤလုၢ်တၢ်အဒိၣ် 21, 1 ၡမူၤအ့လး 21, လၢစီၤအဃံမ့လ့းအအိၣ်န့ၣ်လီၤ. စီၤအဃံမ့လ့းထံၣ်အီၤဖုးဘၣ်အသး, စီၤဒၤဝံး, နဟဲလၢယအိၣ်, တၢ်လီၤဖးယံၤကံ, နဃဲၣ်တပာ်, နပှၤတပာ် မ့ၢ်လၢတၢ်ဂ့ၢ်မနုၤလဲၣ်. မ့မ့ၢ်ယၤဒ်ယကဆှၢအီၤယမံၤပှၢ်အဂ့ၢ်ကံကဲးလီၤ. စီၤဒၤဝံးတဲဒ်လဲၣ်, မ့ၢ်လၢယမံၤပှၢ်မၢလီၤယၤ emergency အဃိန့ၣ် ယစိာ်တၢ်မနုၤမးတချုးဘၣ်, ယတအီၣ်ဘၣ်, တၢ်အီၣ်တၢ်အီအိၣ်လံတဘျုးသီလံ ကွၢ်မး, ဘၣ်လဲၤဝဲဒၣ်ယံာ်ထဲလဲၣ်. ဘၣ်ဆၣ်တၢ်လၢလီၤကမၢကမၣ်တခါ, စီၤဒၤဝံးအတၢ်ကီတၢ်ခဲ, အတၢ်စူၢ်တၢ်နာ်တၢ်ဖှီၣ်, အဝဲဒၣ်မၤပှဲၤဝဲဒၣ်လီၤဒီးကစၢ်ယွၤအကလုၢ်ကထါလီၤ. နလဲၤလၢပှၤလုၢ်တၢ်အဒိၣ် နကနၢ်ဟူဒၣ်ကစၢ်အကလုၢ်ကထါန့ၣ်, ဒီးအဝဲဒၣ်အီၣ်တၢ်ဝံၤ တဲဝဲဒၣ်, ပှၤလုၢ်တၢ်အဒိၣ်စီၤဃံမ့လ့း, မ့ၢ်စုကဝဲၤတအိၣ်ဒီးနၤဧၢ, ပှၤလုၢ်တၢ်အဒိၣ်ဒုးစုကဝဲၤတအိၣ်ဘၣ်, အိၣ်ဒၣ်ဒီတဘ့ၣ်, လၢစီၤကၤလံယါအနးလၢနဟဲပာ်တ့ၢ်လီၤ. အဃိပထးမၤန့ၢ်ကဒီးတၢ်မနုၤတခါ, စီၤဒၤဝံးန့ၣ်သ့ၣ်ညါဝဲတၢ်မၤနၢၤန့ၣ် ဟဲလၢယွၤလီၤ. အဃိတၢ်လၤကပီၤန့ၣ်ဟ့ၣ်လၢယွၤလီၤ. ဝဲတၢ်မၤနၢၤပဆိကမိၣ်လၢပဃိ, ပဟ့ၣ်တၢ်လၤကပီၤလၢကစၢ်ယွၤတဝးပဝဲတဝးတန့ၢ်ဘၣ်နီၤ. အဃိန့ၣ် ပကထံၣ်ဘၣ်ဝဲဒၣ် စီၤဒၤဝံး အဝဲဒၣ်တၢ်ကီတၢ်ခဲတၢ်ကွၢ်ဆၢၣ်မဲာ် စီၤယိၤနၤသးက့ၤအဂ့ၢ်တဖျါလၢၤ, က့ၤလၢမတၤ, က့ၤလၢအပၢ်အိၣ်န့ၣ်, ဘၣ်ဆၣ်စီၤဒၤဝံးဃ့ၢ်လၢအပၢ်ကစၢ်ယွၤအိၣ်, လၢတၢ်ကီအဆၢကတီၢ်ဒ်န့ၣ်, အဃိန့ၣ် 22 အဝဲဒၣ်ဘၣ်လဲၤအိၣ်ခူသူၣ်လၢ ဂူၢ်, လၢပကိးဝဲဒၣ်လၢတၢ်မနုၤလဲၣ်, အဒူလၣ်, အဒူလၣ်အလၢၢ်အိပူၤန့ၣ် ပှၤဟဲပာ်ဖှိၣ်ကဒီးပှၤသး 400, စီၤဒၤဝံးတကပၤဒ်ဘၣ်ဃ့ၢ်လီၤ, ဘၣ်ဆၣ်တကပၤဘၣ်တီခိၣ်ရိၣ်မဲပှၤ, မ့မ့ၢ်စီၤပၤစီၤစီလူးအီၤန့ၣ် အဝဲဒၣ်န့ၣ် ခီဖျိလၢသးအၢအိၣ်တဃုကစၢ်ယွၤဘၣ် လူၤဃုမၤသံဒၣ်စီၤဒၤဝံးလီၤ. အဃိပှၤခံဂၤအံၤအတၢ်လီၤဖးလိာ်သးလဲၤကွၢ်ကွၢ်, ကစၢ်ယွၤတပာ်ဖှိၣ်ပှၤခံဂၤအံၤမ့ၢ်တၢ်ဂ့ၢ်တခါအံၤလီၤ. တဂၤန့ၣ်မၤပှဲၤအသးဒီးယွၤ, တဂၤ သးအၢမၤပှဲၤအီၤ. အဃိန့ၣ် ပကထံၣ်ဘၣ်ဝဲဒၣ် စီၤစီလူးန့ၣ် စီၤဒၤဝံးဒ် အဝဲဒၣ်ကဘၣ်မၤဂ့ၤတၢ်ဒ်လဲၣ်, ဖဲအိၣ်လၢအဒူလၣ်အပူၤန့ၣ် ပှၤလၢအဒ့ၣ်ကဘၣ်အိၣ်လၢစီၤပၤ, ပှၤလၢစီၤပၤလူၤမၤသံဆွေမျိုးသ့ၣ်တဖၣ် ဟဲဃ့ၢ်လၢအိၣ်ခဲလၢာ်ခဲဆ့လီၤ. စီၤဒၤဝံးဘၣ်ကဟုကယာ်က့ၤကဒီးတၢ် လၢအတၢ်သန့ၤသးလၢကစၢ်ယွၤ, ကစၢ်ယွၤအးကဒီးပှၤအဂၤ 400 ဒီး အဃိတနံၤအံၤစီၤဒၤဝံးလၢပတဲဘၣ်ဟးထီၣ်လၢနီပူၤ, ဘၣ်ဃ့ၢ်ဝဲဒၣ်လၢစီၤပၤအတၢ်မၤသံတဂၤအံၤ အဝဲဒၣ်ဃ့ၢ်ဝဲဒၣ်ဆူကစၢ်ယွၤအဃိန့ၣ် ပထံၣ်ဘၣ်လၢအဝဲဒၣ်ဘၣ်ဆဲးတီခိၣ်ရိၣ်မဲဒၣ်, မ့မ့ၢ်စီၤစီလူးဒုး အဝဲဒၣ်ထံကီၢ်ဒီးတကနၣ်ဝဲဒၣ် ခီဖျိလၢတၢ်မနုၤလဲၣ်, သးအၢတခါန့ၣ် ပကထံၣ်ဘၣ်စီၤဒၤဝံးအုၣ်က့ၤခီၣ်က့ၤပှၤ, မၤစၢၤပှၤလၢအဘၣ်ကီဘၣ်ခဲ, မၤစၢၤပှၤလၢဘၣ်ကွၢ်ဆၢၣ်မဲာ်ဒီးထံကီၢ်တၢ်ကွၢ်ဆၢၣ်မဲာ်, မ့မ့ၢ်စီၤစီလူးန့ၣ် လူၤဒီးမၤသံဒၣ်တၢ်တဆံးလၢကွၢ်, ဖဲ 22 န့ၣ် စီၤဒၤဝံးအဂ့ၢ်က့ၤထီၣ်လၢတၢ်ဖီခိၣ်လံ, စီၤစီလူးအဂ့ၢ်အိၣ်လၢတၢ်ပလၢ်လံ. ပကထံၣ်ဘၣ်ဝဲဒၣ်ဖဲ အဝဲဒၣ်လဲၤတုၤဝဲဒၣ်လၢနိဘးန့ၣ် သ့ၣ်ညါဝဲဒၣ်စီၤဒၤဝံးဟဲဃ့ၢ်န့ၣ် ခီဖျိလၢစီၤဒိအ့း မ့ၢ်ဒလၣ်အဃိန့ၣ် အဝဲဒၣ်သ့ၣ်ညါဝဲဒၣ် လၢစီၤဒၤဝံးဟဲဃ့ၢ်ဝဲဒၣ်ဖဲ ဒီးပကထံၣ်ဘၣ်ဝဲဒၣ် စီၤဒၤဝံးပာ်လုၢ်ပာ်ပှ့ၤယွၤအပှၤစီဆှံသ့ၣ်တဖၣ်အံၤဒီး ဟဲဃ့တၢ်အုၣ်က့ၤဖးတချုးဟးထီၣ်န့ၣ် စီၤစီလူးအဝဲဒၣ်ဟဲဒီးမၤသံကွံာ်ဝဲဒၣ် ပှၤစီဆှံ 85 ဂၤ လၢအမ့ၢ်ကစၢ်ယွၤအပှၤဒိးဖှူသးလီၤ. အဃိန့ၣ်တနံၤအံၤတၢ်လၢပမၤလိန့ၣ်န့ၣ် မ့ၢ်ဝဲဒၣ်တၢ်မနုၤလဲၣ်, ပှၤလၢယွၤအသးစီဆှံ ပၢအီၤဒ်န့ၣ် အတၢ်အိၣ်မူန့ၣ်လဲၤတၢ်ဒီးကဲထီၣ်တၢ်ဆိၣ်ဂ့ၤဒီးဘၣ်ဘျုးဘၣ်ဖှိၣ်လီၤ. ဘၣ်ဆၣ်ပကထံၣ်ဘၣ်စီၤလူး လၢသးအၢအိၣ်လၢအပူၤ သးကံၢ်ပၢတၢ်လၢအပူၤဒီး တတီၤလီၤက့ၤလၢကစၢ်ယွၤအမဲာ်ညါန့ၣ် အဝဲတၢ်အိၣ်မူန့ၣ်လၢခံ အကစၢ်ဘၣ်မၤသံလီၤအသး ဒီးအဝဲဒၣ်အတၢ်ကစီၣ်န့ၣ် တမုာ်ဝဲဘၣ်န့ၣ်လီၤ. အဃိန့ၣ် တနံၤညါအံၤတုၤပတဲဝဲဒၣ်တၢ်ကစီၣ် တနံၤညါအံၤ ပှၤကိးဂၤဒဲးဆၢနၢ်ဟူဒၣ် ပှၤကစီၣ်လၢအမုာ်လီၤ. ပှၤမ့ၢ်နၢ်ဟူဝဲဒၣ်အဖိခွါတဂၤအံၤလဲၤတၢ်လၢတၢ်မ့ၢ်တၢ်တီ တၢ်ကစီၣ်ဒ်စါဒ်မီၢ် ပှၤကိးဂၤဒဲးဆၢနၢ်ဟူလီၤ. ပကကွၢ်ဝဲဒၣ်ဖဲ 1 ၡမူၤအ့လးအဆၢဒိၣ် 5 ဖဲန့ၣ် ပကထံၣ်ဘၣ်လၢ စီၤအ့လံအစိၤန့ၣ် ပကထံၣ်ဘၣ်ဒၣ်တၢ်မနုၤလဲၣ်. အဖိခွါ လၢအမ့ၢ်ဒၣ်စီၤဖံနဃး ဒီးစီၤဃၣ်နဖံ ပကထံၣ်ဘၣ်ဒၣ်ပှၤခံဂၤအံၤနီၤ, 1 ၡမူၤအ့လးအဆၢဒိၣ် ပကထံၣ်ဘၣ်ဖဲ 4 ဖဲန့ၣ် အဝဲသ့ၣ်လဲၤဒုးတၢ် ပှၤအံၣ်စရ့လးဖိဒုးတၢ် ဒီးရှုံးန့ၣ်လီၤ. ပကထံၣ်ဘၣ်ဒၣ်ဖဲ 12 တၢ်စူၤလၢယွၤလီၤစိၤ ပကဖးပကနၢ်ဟူဒီးပကျိာ်လံ. 1 ၡမူၤအ့လး 4 ဆၢဒိၣ် 12, 1 ၡမူၤအ့လးအဆၢဒိၣ် 4 ဆၢဖိ 12 တုၤလၢ 15 န့ၣ် ပဖးတကွၢ်. ဒီးပှၤဘ့ယၤမ့ၣ်ဖိတဂၤဃ့ၢ်တၢ်လၢပှၤသုးမုၢ်အကျါ, ဒီးဟဲက့ၤဆူၡံလိၤတနံၤဃီ, အိၣ်ဒီးအကူအသိးယၢ်ဝဲ, ဒီးဟီၣ်ဝဲ ဟီၣ်ခိၣ်အကမူၣ်လၢအခိၣ်အဖီခိၣ်လီၤ. ဟဲဝဲဒီးကွၢ်ကွၢ်, စီၤအ့လံဆ့ၣ်နီၤကွၢ်စိတၢ်လၢလီၢ်ဆ့ၣ်နီၤအကျဲအဃၢၤန့ၣ်လီၤ. အဂ့ၢ်ဒ်အံၤ, အသးကနိးဝဲလၢယွၤအတလါအဃိလီၤ. ဒီးတုၤပှၤတဂၤန့ၣ် ဟဲနုာ်ဒုးနဲၣ်တၢ်လၢဝ့ၢ်ပူၤဒီး, ပှၤဝ့ၢ်ဖိကိးပသူထီၣ်ခဲလၢာ်, ဒီးစီၤအ့လံနၢ်ဟူတၢ်ကိးပသူထီၣ်အသီၣ်, ဒီးစံးဝဲဒၣ်, တၢ်တၢထီၣ်တၢလီၤအသီၣ်န့ၣ် မ့ၢ်မနုၤလဲၣ်. ဒီးပှၤတဂၤန့ၣ်ဟဲချ့ချ့, ဒီးစံးဘၣ်တဲဘၣ်စီၤအ့လံလီၤ. စီၤအ့လံအသးပှၢ်တ့ၢ် 98 နံၣ်, ဒီးအမဲာ်ယုာ်, ဒီးတထံၣ်ဘၣ်တၢ်ဘၣ်. ပဆၢဖး, ဒီးပှၤစံးဘၣ်စီၤအ့လံ, ယမ့ၢ်ပှၤလၢအဟဲလၢပှၤသုးမုၢ်အကျါ, ဒီးလၢမုၢ်မဆါတနံၤအံၤ ယဟဲဃ့ၢ်လၢပှၤသုးမုၢ်အကျါလီၤ. ဒီးအဝဲဒၣ်စံးဘၣ်အီၤ, တၢ်မၤအသးမနုၤလဲၣ် ယဖိခွါ. ဒီးပှၤလၢအဟဲစိာ်တၢ်ကစီၣ်တဂၤန့ၣ် စံးဆၢတၢ်ဒီးစံးဝဲဒၣ်, အံၣ်စရ့လးဃ့ၢ်လံလၢပှၤဖလံၡၢ်သးမဲာ်ညါ, ဒီးတၢ်ကျီသံကွံာ်ဖးဒိၣ်အိၣ်လံလၢပှၤဂီၢ်မုၢ်အကျါ, နဖိခွါခံဂၤ စီၤဃၣ်ဖနံ, ဒီးစီၤဖံနဃးန့ၣ်သံလံစ့ၢ်ကီးလံ, ဒီးတၢ်မၤန့ၢ်လံယွၤအတလါလံ. စီၤအ့လံသံတဘျီဃီ ကီၣ်ကးတၢ်ကစီၣ်အံၤအဃိန့ၣ်လီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် ထံကီၢ်လၢခိၣ်နၢ်အသးတအိၣ်ဒီး တၢ်မၤပှဲၤဒီးကစၢ်ယွၤအံၤန့ၣ် တၢ်ကစီၣ်အမုာ်စ့ၢ်ကီး ပထံၣ်ဘၣ်လၢထံဖိကီၢ်ဖိသ့ၣ်တဖၣ် တနၢ်ဟူဘၣ်ဒီးတြၢဝဲဒၣ်န့ၣ်လီၤ. အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ် လၢပမၤလိကစၢ်ယွၤကလုၢ်ကထါအံၤန့ၣ် စီၤဒၤဝံး မ့ၢ်ပှၤတဂၤလၢဘၣ်ကွၢ်ဆၢၣ်မဲာ်ဒီး တၢ်ဆီၣ်သနံးဆူၣ်ဆူၣ်ကလဲာ် လၢခီၣ်ကီၢ်လၢ်တၢ်ကစီၣ်, ဘၣ်ဆၣ်တမၤန့ၢ်တၢ်ကစီၣ်လၢအမုာ်ဘၣ်ဆၣ် သန့ၤအသးတၢ်လၢကစၢ်ယွၤလီၤ. ဒီးပကထံၣ်ဘၣ်တၢ်အိၣ်မူန့ၣ် ကဲထီၣ်တၢ်ဘျုးတၢ်ဆိၣ်ဂ့ၤလီၤ. အဃိတနံၤညါအံၤန့ၣ် ယဆိကမိၣ် ပဝဲသ့ၣ်ကိးဂၤဒဲး ဒ်စီၤဒၤဝံးအလီၢ်လီၤဟိအသိးန့ၣ် တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး တၢ်လီၤဟိလၢပဝဲသ့ၣ်တဖၣ်ပဃိအိၣ်, တၢ်လီၤဟိလၢပလိၣ်ဘၣ်အီၤကအိၣ်န့ၣ်လီၤ. ဘၣ်ဆၣ်တနံၤညါအံၤ တၢ်လီၤဟိလၢအိၣ်ဒီးပဝဲသ့ၣ်တဖၣ်ကိးဂၤဒဲးအံၤန့ၣ် ပှၤလၢအမၤပှဲၤက့ၤအီၤသ့န့ၣ် ပကကွၢ်ဝဲဒၣ် လံာ်လူၤကၣ်အဆၢဒိၣ် 5 ဒီးပကမၤကတၢၢ်က့ၤ တၢ်မၤလိကစၢ်ယွၤအကလုၢ်ကထါလၢဟါဒီးဆၢကတီၢ်နၣ်ရံၣ်န့ၣ်လီၤ. ပကကွၢ်အိးထီၣ်သကိး လံာ်လူၤကၣ်အဆၢဒိၣ် 5 ဒီးပကမၤကတၢၢ်က့ၤန့ၣ်လီၤ. ပကကွၢ်ဝဲဒၣ် ပမ့ၢ်ထံၣ် ပကဖးဝဲဒၣ်လံာ်လူၤကၣ်အဆၢဒိၣ် 5 လၢအဆၢဖိန့ၣ် ပကကွၢ်ဝဲဒၣ်ဖဲ ကဲ ပကဖးဝဲဒၣ် လံာ်လူၤကၣ်အဆၢဒိၣ် 5 အဆၢဖိ 3 န့ၣ်တဲဒ်လဲၣ်, ဒီး လံာ်လူၤကၣ်အဆၢဒိၣ် 5 အဆၢဖိ 3, ဒီးလဲၤနုာ်ဝဲလၢကဘီတဘ့ၣ်လၢအမ့ၢ်စီၤၡံမိၣ်အတၢ်ဘၣ်လံ. တနံၤညါအံၤန့ၣ် စီၤၡံမိၣ် လၢဘၣ်ကွၢ်ဆၢၣ်မဲာ်ဒီး ဒီတနၤညါတၢ်မၤလၢအမၤဝဲ, လၢအိၣ်ဒီးတၢ်လီၤဟိ, လၢ အဝဲဒၣ်မၤတၢ်မနုၤမးတန့ၢ်ဘၣ်လၢအတၢ်ကျဲးစၢးအံၤန့ၣ်, ဖဲကစၢ်ခရံာ်ဃ့အီၤ လၢကလဲၤနုာ်ဝဲဒၣ်လၢအပူၤန့ၣ်, အဝဲဟ့ၣ်ဝဲတၢ်ပျဲန့ၣ်လီၤ. တနံၤညါအံၤ တၢ်အရ့ဒိၣ်ကတၢၢ် လံာ်တၢ်လီၣ်ဖျါ 3 အဆၢဖိ 20 န့ၣ်တဲဒၣ်ဒ်လဲၣ်, ကွၢ်ကွၢ်, ယဆၢထၢၣ်လၢသရဲခီၣ်ထံး, ဒီးဒိတကျိာ်သရဲန့ၣ်လီၤ. ပှၤမ့ၢ်အိးထီၣ်န့ၢ်ယၤ, အဃိန့ၣ် တနံၤညါအံၤတၢ်အရ့ဒိၣ်ကတၢၢ်, သရဲအဘၣ်ခီန့ၣ်ယ့ၣ်ၡူးအိၣ်, လၢသရဲအပူၤန့ၣ်နအိၣ်, သရဲတဘ့ၣ်ဃီအံၤ အရ့ဒိၣ်ကတၢၢ် လၢကစၢ်ခရံာ်ကဟဲနုာ်န့ၣ်, မ့ၢ်နဟ့ၣ်အခွဲးကစီဒီဧါ. ပှၤတ့တၢ်ဂီၤမံၤဟူသၣ်ဖျါတဂၤ, အဝဲတ့ဝဲဒၣ်သရဲဖးဒိၣ်တဘ့ၣ်, ဒီးလဲၤပာ်လီၤဝဲဒၣ်လၢကျဲမုၢ်ခိၣ်လၢပှၤအါဂၤထံၣ်သ့လီၤလီၤ. ပှၤအါဂၤထံၣ်သ့လီၤဒီးအဝဲလဲၤပာ်လီၤဝဲဒၣ်န့ၣ်လီၤ. ဖဲန့ၣ်ပကထံၣ်ဘၣ်ဝဲဒၣ် လၢပှၤအါဂၤဟဲဒီးကွၢ်ဝဲဒၣ်, တဲဝဲဒၣ် ယသရဲတဘ့ၣ်သုကွၢ်မၤသးဒ်လဲၣ်. အါ, သရဲတဘ့ၣ်နတ့ဒ်ဂ့ၤသၢ, ဒီးပှၤအါဂၤန့ၣ်တဲဝဲဒၣ်ဂ့ၤသၢ, ဂ့ၤသၢလီၤ. ဖဲန့ၣ်အဝဲဒၣ်တဲတမ့ၢ်ဘၣ်, ကွၢ်ဒ်ယၤတၢ်မနုၤလိၣ်လဲၣ်. လၢအကျါန့ၣ် ပှၤသးပှၢ်တဂၤဟဲတဲဝဲဒၣ် နသရဲတဘ့ၣ်ဒ်ဂ့ၤ, ဂၤဒီးသရဲလီၤတံၢ်ကစီဒီ, ဘၣ်ဆၣ်နသရဲတဘ့ၣ်အံၤန့ၣ် ယအဲၣ်ဒိးတဲနၤ အလဲၤဆှၢပတၢ်တပာ်ဘၣ်, တၢ်လၢပှၤယူအီၤတပာ်ဘၣ်, မ့ၢ်နကဆီၣ်အီၤမ့ၢ် နကအီၣ်ထီၣ်လၢအပူၤတပာ်လဲၣ်. ဟါ, အဝဲသ့ၣ်သဝီကၢ်, ယသးလီန့ၢ်အံၤလီၤ. တနံၤညါအံၤ ယတ့သရဲတဘ့ၣ်န့ၣ် ယပာ်သ့သဲသဲတၢ်တခါအံၤလီၤ. အဃိန့ၣ် ယဲဒ်ယဆိကမိၣ် ယသးကထီထီၣ်ဝဲဒၣ် တြဲၤလၢပှၤယူအီၤလၢယကအီၣ်ထီၣ်အဂီၢ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး တၢ်ကီခဲ လၢတနံၤညါအံၤအိၣ်ဒီးပှၤတုၤဒၣ်လဲာ်လၢ စီၤပၤစီၤစီလူးအဃိန့ၣ် စီၤဒၤဝံးအလီၢ်ဘၣ်လီၤဟိလီၤ. လၢတနံၤညါအံၤ တၢ်အၢတၢ်သးကံၣ် တၢ်ခံးအစိကမီၤတခါအံၤအဃိန့ၣ် တနံၤညါအံၤတၢ်လီၢ်ဟိသ့ၣ်တဖၣ်အိၣ်ဝဲဒၣ်လၢတၢ်လီၢ်အါပူၤလံန့ၣ် တနံၤညါအံၤလံာ်စီဆှံသိၣ်လိဒၣ်ပှၤ လၢတၢ်သ့ၣ်တဖၣ်အံၤ ပမၤနၢၤအီၤသ့ဒၣ်တခါလီၤ. တီလီၤလၢကစၢ်ယွၤအမဲာ်ညါ တၢ်ကစီၣ်အမုာ်အတၢ်လီၤဟိသ့ၣ်တဖၣ်မ့ၢ်ဂ့ၤ, တၢ်ကီတၢ်ခဲအတၢ်လီၤဟိသ့ၣ်တဖၣ်ခဲလၢာ်မ့ၢ်ဂ့ၤန့ၣ်, ကစၢ်ယွၤလၢနအိၣ်ထီၣ်တြဲၤန့ၣ် အဝဲဒၣ်ကဟဲနုာ်ဝဲဒၣ်, ဒီးဟဲနုာ်ဝဲဒၣ်လၢစီၤၡံမိၣ်အချံပူၤန့ၣ်တဲလဲၣ်, သုးနကဘီတစဲး, ဒီးပာ်လီၤကဒီးထံ အဝဲဒၣ်ကဆှၢက့ၤနၤ, ဒီးအဝဲဒၣ်က direct က့ၤနၤလီၤ. တၢ်လီၢ်လၢကစၢ်ခရံာ် direct က့ၤန့ၣ် ပကထံၣ်ဘၣ်ဒၣ်တၢ်မနုၤလဲၣ်န့ၣ် တၢ်လၢတၢ်ပှဲၤ, ဒီးတၢ်မုာ်တၢ်ပၢၤ, ဒီးတၢ်လၢထီၣ်ပှဲၤထီၣ်အိၣ်ဝဲဒၣ်ဖဲန့ၣ်လီၤ. အဃိန့ၣ် ဟးဒီးဆၢကတီၢ်နၣ်ရံၣ်အံၤန့ၣ် ပမၤလိဝဲဒၣ်စီၤပၤခံဂၤ လၢသးအၢပၢအီၤ, ဒီးတၢ်လီၤဟိမၤအသးလၢထံကီၢ်ပူၤလၢမ့ၢ်တၢ်ဃူတၢ်ဖိးလီၤဟိဝဲဒၣ်, တၢ်မုာ်တၢ်ခုၣ်လီၤဟိဝဲဒၣ်လီၤ. ဘၣ်ဆၣ်ဖဲစီၤဒၤဝံးကဲထီၣ်က့ၤစီၤပၤန့ၣ် တၢ်အဆိကတၢၢ်လၢမၤပှဲၤက့ၤထံကီၢ်ပသ့ၣ်ညါတၢ်မနုၤလဲၣ်, အဝဲဒၣ် ဟံးထီၣ်က့ၤဝဲဒၣ်ယွၤအတလါစီဆှံ လၢအဝဲဒၣ်အနီၢ်လၢအပၢတၢ်အထံကီၢ်ပူၤဒီး ပကထံၣ်ဘၣ်ဒၣ်လၢ ဆၢကတီၢ်ဖဲန့ၣ်န့ၣ် ထံကီၢ်အံၤဒိၣ်ထီၣ်ထီထီၣ် ဒီးဂုၤထီၣ်ပသီထီၣ်ဝဲဒၣ်န့ၣ်လီၤ. ဒ်မ့ၢ်ထါညါအံၤ ပမၤလိဒၣ်လံာ်စီဆှံအဆၢလၢအမ့ၢ်ဝဲဒၣ် 1 ၡမူၤအ့လးအဆၢဒိၣ် 20 ဒီး 1 လီၤ. ဘၣ်ဆၣ်တၢ်ဂ့ၢ်လၢပဟံးန့ၢ်အီၤန့ၣ် မ့ၢ်ဒၣ်တၢ်လီၤဟိ လၢတနံၤညါအံၤ အိၣ်ဒီးထံကီၢ် တၢ်လီၤဟိလၢအိၣ်ဒီးပဝဲသ့ၣ်တဖၣ်အံၤန့ၣ် တနံၤညါအံၤ တၢ်မုာ်ကမၤက့ၤသး ပကနၢ်ဟူဘၣ်က့ၤတၢ်ကစီၣ်အမုာ်အဂီၢ်န့ၣ် ကျဲအိၣ်ဒၣ်ထဲတဘိလၢ ပကဘၣ်တီလီၤ ဒီးဃ့န့ၢ်ကစၢ်ယွၤလၢ ကမၤပှဲၤက့ၤန့ၢ်ပှၤ လၢအဝဲမ့ၢ်တၢ်ဃူတၢ်ဖိးအကစၢ်န့ၣ်လီၤ. မ်ယွၤအကလုၢ်ကထါ ကပၢပၢၤက့ၤပှၤ ဒီးပဝဲသ့ၣ်တဖၣ် ပကနၢ်ဟူဘၣ်က့ၤတၢ်ကစီၣ်လၢအမုာ် ဒီးအဒိၣ်ကတၢၢ် ထံကီၢ်လၢအပှဲၤက့ၤဒီး ကစၢ်ယွၤအတၢ်ပၢန့ၣ်တက့ၢ်. န့ၣ်မ့ၢ်ယွၤအကလုၢ်ကထါလၢပမၤလိအထါန့ၣ်လီၤ. တၢ်ဘျုးဒိၣ်မးလီၤ.